think that Mr. Zelensky is a dictator? Did I say that? I can't believe I said that. Next question. Hello အိၣ်ဆူၣ်အိၣ်ချ့ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel နီၤ. တနံၤညါအံၤန့ၣ် လါမၤရှး လါမၤရှး 2 သီလံနီၤ. လါမၤရှး 2 သီ 2025 တၢ်ကစီၣ် ပကတဲနီၣ်သးတၢ်ပိာ်ထွဲဘၣ်ဃးဝဲဒၣ်လၢ ပထံၣ်လၢတၢ်ဂီၤမူအပူၤအသိးတခါ ပိာ်ထွဲဒၣ်ခံမးကအုလၢ Zelensky Ukraine အကီၢ်ခိၣ်ထံၣ်လိာ်သးဒီးအမဲရကၤကီၢ်ခိၣ်ဒီး ခါန့ၣ်ပတဲဝံၤလံနီၤ ပကတဲဝဲဒၣ်လၢဝံၤအလီၢ်ခံဒီးတၢ်ပိာ်ထွဲသ့ၣ်တဖၣ်န့ၣ် တစဲးတမှဲးန့ၣ်လီၤနီၤ. တၢ်ပတဲန့ၣ် ခဲခဲပှၢ်ဟီၣ်ခိၣ်ချၢပံၤပူၤလၢာ်လံတမူတကိးသ့ၣ်, ပံၤပူၤဝဲတပံၤပူၤဝဲဒီး အိၣ်ဒၣ်လၢပဘၣ်တဲန့ၢ်လိာ်သးလီၤနီၤ. ဒီးတဲတၢ်ကစီၣ် original လၢကအိၣ်ယူၤဆူၣ်တၢ်မူဖီလာ်လဲၤကွၢ်ဝဲဒၣ်သ့, ဒီးပှၤလၢကနၣ်မ့ၢ်မုာ်ကျါဒီးဝဲနုာ်လီၤကနၣ်, ကနၣ်မ့ၢ်တမုာ်ဘၣ်ကျါတလိၣ်ကနၣ်ဘၣ်မ့ၢ်နီၤ. တဘျီတခီၣ် ပတဲယၤနမ့ၢ်ကနၣ်တၢ်ကစီၣ်န့ၣ် နဘၣ်လဲၤကွၢ်ဝဲဒၣ်လၢ Fox News ဝဲဒၣ် Fox News န့ၣ် ယလဲၤကွၢ်ကၠူယဲၢ် Fox News ခါတမျိုးယဲၢ် Fox News အဝဲတဲ တၢ်ကစီၣ်တမျိုးယဲၢ်ဒီး မ့ၢ်တဲတၢ်ကစီၣ်ဒ်သိး Fox News တဲတၢ်ကစီၣ်ခါဒုး ဘၣ်ဒိဘၣ်ထံးလၢာ်လီၤနီၤ. အဝဲတမျိုးက့ သနာ်က့ဒီးဒ်လဲၣ်လဲၣ် ပကတဲန့ၢ်လိာ်သးမ့ၢ်နီၤ. ဖဲလၢတၢ်ကကဲထီၣ်သးမဟါခါန့ၣ် ပှၤအါဂၤထံၣ်ဝဲဒၣ်လၢဟီၣ်ခိၣ်ချၢဒီတဖျၢၣ် ဒီးပှၤအါဂၤဝံၤဖးဝဲဒၣ်ဂၤမံၤဂၤမျိုးန့ၣ်လီၤ. ဒီးဒ်သိးပှၤအါဂၤကထံၣ်ဝဲဒၣ်လၢ တၢ်ကစီၣ်ပူၤဒီးတၢ်ဆိကမိၣ် တၢ်ပဲာ်ထံနီၤဖးတဂၤတဒ်သိးဘၣ်. သနာ်က့ဒီး ပမ့ၢ်က့ၤကွၢ်က့ၤလၢ Ukraine ကီၢ်ခိၣ်အဂီၢ်ဒီး မ့ၢ်တၢ်လၢ အလီၤမဲာ်ဆှးယံၤနီၤ. ဘၣ်မနုၤဃိလဲၣ်ဒီး တနီၤနီၤဒီးကနံၤထွဲဝဲဒၣ် ပကတဲလၢတနီၤနီၤဒီးကနံၤထွဲဘၣ်ဝဲဒၣ်အခံမ့ၢ်နီၤ. ကိးဝဲဒၣ်လၢထွံၣ်ဖိအမနုၤမတၤ ဟဲခလီက့ၤခီလီ, ဒီးတနီၤနီၤဒီးကကဲထီၣ်ဝဲဒၣ်တၢ်ကျၢၤသူၣ်ကျၢၤသးလၢအဂီၢ်, ဒီးတနီၤနီၤဒီးကကဲထီၣ်ဝဲဒၣ်တၢ်သူၣ်တမံသးတမုာ်လၢအဂီၢ် သနာ်က့ဒီး ပကထံၣ်ဘၣ်ဝဲဒၣ်လၢပှၤလၢအသးတမုာ်စၢၤဝဲဒၣ် Ukraine အကီၢ်ခိၣ်ဘၣ်န့ၣ် အါန့ၢ်ဒံးဝဲဒၣ်ပှၤလၢအသးခုဒံးမ့ၢ်နီၤ. သနာ်က့ဒီး ဒ်လဲၣ်ဂ့ၤဒ်လဲၣ်ဂ့ၤဟီဒုဒီး ဖဲလၢတၢ်ကဲထီၣ်သးဝံၤအလီၢ်ခံ တၢ်မၤသးကဲအံၤအဖီခိၣ်န့ၣ်ဒီး ပမ့ၢ်ထံၣ်ဘၣ်ဝဲဒၣ်လၢ Europe ထံကီၢ် 20 ဘျဲၣ်အကျါန့ၣ်ဒီး အါတက့ၢ်လၢ အဝဲဒၣ် stand with Ukraine မ့ၢ်နီၤ, ဟ့ၣ်ဂံၢ်ဟ့ၣ်ဘါဝဲဒၣ် Ukraine အကီၢ်ခိၣ် Zelensky ဒီး Zelensky အတၢ်က့ၤန့ၣ် လီၤသးကညီၤဒိၣ်မး. သနာ်က့တမ့ၢ်လၢအဝဲဟးထီၣ်ဝဲဒၣ်လၢဟံၣ်ဝါဝံၤဒီးက့ၤတဘျီဃီဆူ Ukraine ကီၢ်တမ့ၢ်ဘၣ်. ဒီးအဝဲက့ၤလဲၤဝဲဒၣ်ဆူ အဝဲ London မ့ၢ်နီၤ, လဲၤဝဲဒၣ်ဆူ London, အဝဲဟဲလၢ Canada က့ၤ ထံၣ်လိာ်သးဒီး Canada ကီၢ်ခိၣ်က့ၤ ဒီးအဝဲက့ၤဝဲဒၣ် လဲၤဝဲဒၣ်ဆူ London ဒီးထံၣ်လိာ်စ့ၢ်ကီးသးဒီး အဲကလံးကီၢ်ခိၣ်က့ၤ တခါတခါဒီး လီၤဆီဒၣ်တနံၤညါအံၤန့ၣ် လီၤဆီဒၣ်တၢ်လၢကီၢ်ခိၣ်ဝဲလဲၣ် ကစီၤပၤမ့ၢ်နီၤ, ကစီၤပၤ Charles မ့ၢ်နီၤ, အဝဲကွဲမုာ်စ့ၢ်ကီးဝဲဒၣ် Zelensky လၢ လဲၤ ခီဖျိ invite ဝဲဒၣ် Zelensky လီၤလီၤဆီဆီလၢ ကလဲၤအိၣ်သကိးအီၤနီၤ, ဘၣ်မနုၤဃိလဲၣ် ထံၣ်ဝဲဝဲဒၣ်လၢ တၢ်ကဲထီၣ်သးဒီး Zelensky လၢမဟါကအု အဝဲတဲအါလီၤသးဖဲ Oval Office လၢအမဲရကၤန့ၣ် ဟီဒုဒီး သးတမုာ်စၢၤဘၣ်, ဒီးဖဲဖဲန့ၣ်ဒီး Ukraine, UK နီၤ, UK အဝဲလၢအမ့ၢ်ဝဲဒၣ် အဲကလံးနာ်က့န့ၣ် ဆၢထၢၣ်ဝဲဒၣ် stay strong ဝဲဒၣ်ဒီး Ukraine ပၢၢ်တုၤဝဲဒၣ်လၢကစီၤပၤဒၣ်လဲာ်မးန့ၣ် အိၣ်ဝဲဒၣ်လၢ ပကတဲလၢအိၣ်ဝဲဒၣ်လၢ Ukraine တခီပၤလီၤမ့ၢ်နီၤ. အဃိသတးန့ၣ်ဒီး ပှၤအါဂၤဒီးထံၣ်ဝဲဒၣ်လၢ Ukraine န့ၣ် ကြၢးလိၣ်ဘၣ်ဝဲဒၣ် support ကြၢးလိၣ်ဝဲဒၣ်တၢ်မၤစၢၤဒ်န့ၣ်လီၤ. အနီၢ်ကီၢ်ဟီဒုန့ၣ် ဒ်သိးလၢပတဲဝဲဒၣ်ကဲအံၤဟီဒုဒီး အတမ့ၢ်ဝဲဒၣ်လၢပှၤတလီၢ်ကီဝဲဒၣ်တၢ်ဒုးဝံၤဘၣ်တမ့ၢ်ဘၣ်နီၤ. ဒီးအဝဲအမဲရကၤဃုထၢထီၣ်ဝဲဒၣ်အကီၢ်ခိၣ် Donald Trump ခဲခဲန့ၣ် မုၢ်လၢ်ဝဲဒၣ်လၢ Donald Trump န့ၣ် ကမၤဝံၤစ့ၢ်ကီးဝဲဒၣ်တၢ်ဒုးလၢ Russia ဒီး Ukraine န့ၣ်လီၤ. အဝဲလၢထံဖိကီၢ်ဖိကနာ်န့ၢ်အီၤ နာ်န့ၢ်အီၤဖီခိၣ်န့ၣ်ဒီးဃုထၢအီၤ, ဒီးအဝဲမၤဝဲကစီဒီ ဘၣ်ဆၣ်သနာ်က့ ပကတဲတ့ၢ်မးလၢအတၢ်မၤဝံၤဝဲဒၣ်တၢ်ဒုးသ့ၣ်တဖၣ်အံၤဟီဒုန့ၣ် တမ့ၢ်ဝဲဒၣ်ကျဲလၢအဘၣ်ဘၣ်, မ့ၢ်ဝဲဒၣ်တၢ်လၢအမၤဘၣ်ဝဲဒၣ်ထဲ Russia အသးလဲၤလဲၤလီၤ. ဒီးမ့ၢ်ဝဲဒၣ်ဒ်သိးလၢအဝဲ မၤနၢၤအီၣ်ဝဲဒၣ် Ukraine လိၤလိၤလီၤ. အဃိန့ၣ်ဒီး ပမ့ၢ်က့ၤကွၢ်ဒီးရှဲရှဲလီၤနီၤ အဝဲဒၣ်ပၢၢ်တုၤလၢ Australia, New Zealand, Europe ထံကီၢ် ပၢၢ်တုၤလၢကစီၤပၤမး တူၢ်လိာ်ဝဲတသ့ဘၣ်လၢ တၢ်မၤဝံၤတၢ်ဒုးဒီး နကမၢနံၣ်ဆူၣ်ပှၤကညီလဲၤလိာ်လၢ နတဟ့ၣ်ဝဲဒၣ် အဝဲဒၣ် security guarantee တအိၣ်နီတမံၤဘၣ်ဒီး တဲအါတဲအါလိာ်သး မဟါကအု အဝဲသ့ၣ်တဲအါလိာ်သးန့ၣ် မ့မ့ၢ်ထဲ Trump တဂၤန့ၣ် ဘၣ်ယၤကကိညါဒံး Trump တဂၤန့ၣ် အသးပှၢ်တစဲးဖိလံမ့ၢ်နီၤ, တစဲးဘၣ် သးပှၢ်ဖးဒိၣ်လံနီၤ. သနာ်က့တၢ်လၢ Trump န့ၣ် နတဲတၢ်ဒီးမ့ၢ်သ့အန့ၣ်လီၤ. အါတက့ၢ်လၢတၢ်ခဲလၢာ်န့ၣ် အဝဲနမ့ၢ် offer အီၤလၢတၢ်တမံၤမံၤလၢကန့ၢ်ဘၣ်က့ၤနတဲန့ၣ် အဝဲတဲတဲဒၣ်ဘၣ်ယၤတံာ်တာ်မံးနံး 49 မံးနံး ဘူးပှဲၤဒၣ်လၢမံးနံး 50 အတၢ်န့ၣ် အတၢ်နာ်ဝဲဒၣ်ဖဲအကတၢၢ်မံးနံး 10 န့ၣ်လီၤ. မ့တမ့ၢ်လၢအဝဲဒၣ် JD Vance ကီၢ်ခိၣ်ခံဂၤတဂၤန့ၣ်ဘၣ်န့ၣ် ဟူးထီၣ်ဘၣ်န့ၣ် ဘၣ်သ့ၣ်သ့ၣ်လၢပှဲၤတကါထဲန့ၣ်ညါဘၣ်နီၤ. အဝဲလဲၤနာ်ထီၣ်ဝဲဒၣ်လၢ JD Vance ဂၤန့ၣ် လဲၤဆွံလီၤအသး လဲၤ bully ဝဲဒၣ် လဲၤတဲတၢ်ကတိၤသ့ၣ်တဖၣ်န့ၣ်မ့ၢ်နီၤ. ဘၣ်ဒီး Trump ဒီးလၢန့ၣ် ခီဖျိနတဲပှၤကညီတဘၣ်ဘၣ်ညါလၢ Ukraine နာ်က့န့ၣ် လၢနကိးအီၤဒီးတူၢ်ဘၣ်ပၠးတၢ်ဒုးလၢ war zone န့ၣ် 3 နံၣ်မ့ၢ်ဧါ သးလီၤဘှံးလီၤတီၤလံ ဒီးနလဲၤ bully ပၠး နလဲၤတဲတံၢ်လီၤပၠးက့လီၤဒီး အစၢအဘျီဒီး အဝဲကတဲဆၢဘၣ်တၢ်တကအိၣ် ဒီးတဲဘၣ်တၢ်ဒီး ပမ့ၢ်ကနၣ်လၢ Ukraine ကီၢ်ခိၣ်တဲဝဲဒၣ်န့ၣ် အဘၣ်က့မ့ၢ်နီၤ. ခဲခဲအံၤဒုးတဲဝဲဒၣ် နတတူၢ်ဘၣ်ဝဲဒၣ် နအိၣ်ဝဲဒၣ်ဒီး socialize လၢအဂ့ၤ, နအိၣ်ဝဲဒၣ်ဒီး နတၢ်အိၣ်သးန့ၣ်ဂ့ၤဒံးအဃိသတးန့ၣ်ဒီး နတသ့ၣ်ညါဘၣ်နီၤ. မုၢ်တနံၤဒုး နမ့ၢ်အိၣ်ဘၣ်လၢယလီၢ်ဒ်သိးတၢ်ဟဲဒုးယၤခဲကဲန့ၣ် နကသ့ၣ်ညါဘၣ်. ဖဲန့ၣ်ဒီးအမဲရကၤတူၢ်တန့ၢ်ဘၣ်. ဘၣ်မနုၤလၢအမဲရကၤန့ၣ် အဝဲပာ်လီၤသးလၢနီၣ်ဂံၢ် 1 ဒီးပာ်လီၤသးလၢစးလဲး ဒီးအမ့ၢ်အတကမၣ်ဘၣ် အကဲစးလဲးဒီးအကဲဝဲဒၣ်နီၣ်ဂံၢ် 1 ကစီဒီ. ဒီးခဲခဲအံၤန့ၣ် နီၣ်ဂံၢ် 1 ကီၢ်ခိၣ်တဂၤအံၤလၢတၢ်ဃုထၢထီၣ်အီၤလၢထံဖိကီၢ်ဖိတၢ်ဘၣ်သးအဃိသတးန့ၣ်ဒီး အဝဲနၢၤဝဲဒၣ်မဲာ်လီၤလိၢ်လီၤလး လီၤဘီလီၤမုၢ်ဒီးခဲခဲအံၤန့ၣ် နီၣ်ဂံၢ် 1 လၢအမ့ၢ်ဝဲဒၣ်ကီၢ်ခိၣ်, နီၣ်ဂံၢ် 1 လၢအမ့ၢ်ဝဲဒၣ်အမဲရကၤ ဒီးအဝဲဒၣ်အမဲရကၤကီၢ်ခိၣ်န့ၣ် ဒိၣ်ကတၢၢ်လီၤ. မူကီးပှၤဝဲ ပမ့ၢ်ကွၢ်လၢဟီၣ်ခိၣ်လီၤမ့ၢ်နီၤ ခဲခဲန့ၣ် ပတတဲလၢမူခိၣ်ဘၣ်. အဝဲဒၣ်လၢဟီၣ်ခိၣ်ချၢန့ၣ်ဒီး ခိၣ်နၢ်ဒီးကီၢ်လၢအဒိၣ်ကတၢၢ်န့ၣ် အမဲရကၤလီၤ. ဒိၣ်န့ၢ်အမဲရကၤတအိၣ်ဘၣ်နီၣ်ဂံၢ် 1. ဒီးခဲခဲအမဲရကၤကီၢ်ခိၣ်တဂၤအံၤန့ၣ် အဝဲကဲထီၣ်က့ၤဝဲဒၣ် Russia aid အဝဲတၢ်မ့ၢ်တၢ်တီလီၤ. မူကီး နမ့ၢ် follow တၢ်ကစီၣ်န့ၣ် ဟီၣ်ခိၣ်ချၢဒီဖျၢၣ်တဲဝဲဒၣ်ကန့ၣ်လီၤ. ဘၣ်မနုၤဃိလၢအဝဲခဲခဲအံၤ ကီၢ်ခိၣ်အတၢ်ဖံးတၢ်မၤခဲခဲန့ၣ် မၤဝဲဒၣ်ဒ်သိးလၢ Russia မၢလီၤအီၤခဲလၢာ် Russia တဲအီၤခဲလၢာ်န့ၣ် မၤဝဲဒၣ်ကလီၤ. ဘၣ်မနုၤဃိလဲၣ် တၢ်လၢ Putin န့ၣ် အဝဲ အသ့ၣ်ညါဝဲဒၣ် Donald Trump အသးမ့ၢ်နီၤ. Donald Trump ဟီဒ်န့ၣ် အဝဲဆိကမိၣ်ဒီးလီၤအသးလၢ ဘၣ်မနုၤလဲၣ်ခဲခဲန့ၣ် တဂၤဂၤလၢဆိကမိၣ်လီၤသးလၢအ smart တဂၤလၢဆိကမိၣ်သးလၢအဖျဲးလီၤ. Donald Trump ဆိကမိၣ်လီၤသးလၢအဖျဲးက့ၤ, အဝဲဒၣ် Putin ဆိကမိၣ်လီၤသးလၢအဖျဲးက့ၤ, တရူးဆိကမိၣ်သးလၢအဖျဲးက့ၤ, တဂၤဂၤဆိကမိၣ်လီၤသးလၢအဖျဲးလဲၤလဲၤလီၤ. အဃိသတးန့ၣ်ဒီး ဖဲမဟါကနကထံၣ်ဝဲဒၣ်လီၤ Donald Trump တဲဝဲဒၣ်လၢ အဝဲ Putin တ respect ဝဲဒၣ် Obama ဘၣ်, တ respect ဝဲဒၣ် Biden ဘၣ်, အတၢ် respect ဝဲဒၣ်သးတဂၤလီၤ. ဒီးပှၤတနီၤနီၤကတဲဝဲဒၣ်လၢအဝဲ ပကတဲလဲၣ်, ပှၤတနီၤနီၤကတဲဝဲဒၣ်လၢ Russia န့ၣ် ပျံၤဝဲဒၣ် အမဲရကၤလီၤ သမူသကိးသ့ၣ်နီၤ. ကၠီၣ်မဲာ်ကၠီၣ်နၤ န Russia တပျံၤအမဲရကၤဘၣ် ခဲခဲအံၤန့ၣ် သုကွၢ်ဝဲဒၣ်လၢ အမဲရကၤကီၢ်ခိၣ်အတၢ်ဖံးတၢ်မၤန့ၣ် နကဲထီၣ်ဝဲဒၣ် ပကတဲတမ့ၢ်န့ၣ် အိၣ်ဝဲဒၣ်လၢ Russia ပကတဲလဲၣ် အတၢ် order ဖီလာ်လံနီၤ. ပမ့ၢ်တဲတၢ်ကတိၤလၢကၠါဒီး အဝဲကယါဒီးလၢဘၣ်ဖုး ပကတဲတမံၤလၢ အအိၣ်ဝဲဒၣ်လၢ Russia အဖီလာ်လံ. ဘၣ်မနုၤဃိလဲၣ် အမၤတၢ်လၢ Russia တဲအခဲလၢာ်လီၤ. အဝဲတ strong လၢၤဘၣ်. အဃိသတးန့ၣ်ဒီး ဖဲလၢထံကီၢ်တဘ့ၣ်ဒိၣ်စိဒိၣ်ကမီၤလၢချၢဒီတဘ့ၣ်ညါကဲနီၣ်ဂံၢ်တၢဒီး ဘၣ်ပျံၤဘၣ်က့ၤဝဲဒၣ် Russia. ဘၣ်မနုၤဃိလၢဘၣ်မၤဝဲဒၣ်သိးလၢ Russia တဲဝဲဒၣ်လီၤ. ခီဖျိသးလၢတၢ်ဂ့ၢ်တၢ်ကျိၤအခံန့ၣ် အိၣ်ဝဲဒၣ်တခါခံခါညါ. ပကတဲလိာ်သးဟဲကအုနီၤ တမ့ၢ်လၢပတဲအၢဝဲဒၣ်ဘၣ်မ့ၢ်နီၤ အဝဲတၢ်မ့ၢ်တၢ်တီလီၤ သမူသကိးသ့ၣ် လၢပကဘၣ်ကၠီၣ်မဲာ်ကၠီၣ်နၤ အလီၢ်တအိၣ်လၢပကဘၣ်ဟဲလံလါဝဲဒၣ်လၢ Facebook ခိၣ် လၢ ယကီၢ်ခိၣ်န့ၣ် ကဲအံၤ ယကီၢ်ခိၣ်န့ၣ် မနုၤမတၤမၤတၢ် တမ့ၢ်ဘၣ် တၢ်တခါအံၤ serious လီၤ. မ့ၢ်တၢ်လၢ ဘၣ်မနုၤဃိလဲၣ် ကီၢ်အဝဲဒၣ် super power country တၢ်ဟူးတၢ်ဂဲၤန့ၣ် တမ့ၢ်တၢ်လၢပကဘၣ်လံလါ ကၠွဝဲဒၣ်လၢ Facebook ခိၣ်တမ့ၢ် ပဘၣ် take serious လၢတၢ်ကမၤသးလၢကဒုးအိၣ်ထီၣ်ဝဲဒၣ် ဟီၣ်ခိၣ်တၢ်ဒုးသၢဘျီတဘျီဒီး consequence ကပိာ်ထီၣ်သးခံလၢ အမဲရကၤအဂီၢ်န့ၣ် အိၣ်စ့ၢ်ကီးဝဲဒၣ်န့ၣ်လီၤနီၤ. တချုးလၢအဝဲဒၣ် ဟီၣ်ခိၣ်တၢ်ဒုးသၢဘျီတဘျီကကဲထီၣ်ဒံးဘၣ်န့ၣ် တၢ်လၢအလီၤဘၣ်ယိၣ်ဒိၣ်ကတၢၢ်န့ၣ် အမဲရကၤ civil war ဘၣ်မနုၤဃိလဲၣ် ခဲကဲ ကွၢ်တၢ်အိၣ်သးန့ၣ်မ့ၢ်နီၤ ပှၤလၢအထံၣ်ကျါန့ၣ်ထံၣ်လီၤ ပှၤလၢအတထံၣ်ဘၣ်န့ၣ် လဲၤတဲန့ၣ်တထံၣ်ဘၣ်. သနာ်က့တဘၣ်န့ၣ်ဘၣ် ဒ်သိးယတဲလီၤ ပှၤလၢဟဲလီၤကနၣ်ဝဲဒၣ်တၢ်ကစီၣ်မ့ၢ်မုာ် ဖဲဖဲအံၤတဘိမ့ၢ်မုာ်ဒီးကနၣ်လီၤ ကနၣ်မ့ၢ်တမုာ်ဟးထီၣ်လီၤနီၤ ဘၣ်မနုၤဃိလဲၣ် အဝဲအံၤတၢ်မ့ၢ်တၢ်တီလီၤ. က့ၤကွၢ်ကဒါဝဲဒၣ်တၢ်အိၣ်သးခဲခဲအံၤဒီး အဃိသတးန့ၣ်နီၤ ခဲခဲအံၤန့ၣ် အဝဲတၢ်အိၣ်သးသ့ၣ်တဖၣ်အံၤအဖီခိၣ်န့ၣ်ဒီး ပကတဲကဲလဲၣ် တၢ်လၢအတ normal ဘၣ်န့ၣ် တၢ်လၢအတ normal လၢအဝဲဒၣ်အမဲရကၤဂဲၤထံရူၢ်ကီၢ်သဲး ခဲခဲအံၤ ဒီးအခိၣ်အနၢ်လၢအသီခဲခဲအံၤသ့ၣ်တဖၣ်န့ၣ်မ့ၢ်နီၤ ပတတဲလၢကီၢ်အမဲရကၤဒီတဘ့ၣ်ဘၣ် ဘၣ်မနုၤဃိလဲၣ် တၢ်အဝဲဒၣ်ပှၤ ဘၣ်မနုၤဃိလဲၣ် ခဲခဲအံၤန့ၣ် ပထံၣ်ဘၣ်ဝဲဒၣ်လၢ Trump န့ၣ် တၢ်နာ်န့ၢ်အီၤလၢထံဖိကီၢ်ဖိသ့ၣ်တဖၣ်န့ၣ် လီၤစှၤလံ ထီၣ်ဝဲဒၣ်တလါဘျဲၣ်မ့ၢ်နီၤ ပံၤပိာ်တဘၢဘၢညါန့ၣ် ဆိကမိၣ်ဆိကမိၣ်မ့ၢ်နီၤ အဝဲပကတဲကဲလဲၣ် အဝဲ တၢ်လၢပကွၢ်ဝဲဒၣ် တၢ်လၢအတဖျါဝဲဒၣ် normal ဘၣ်မ့ၢ်နီၤ တၢ်လၢအတဖျါဝဲဒၣ် normal ဘၣ်န့ၣ် နကွၢ်လၢနီၣ်ဂံၢ်တၢ UN တၢ်အိၣ်ဖှိၣ် အိၣ်ဝဲဒၣ်လၢ Russia တကီၢ်ပၤ အဝဲန့ၣ်န့ၣ် ရှဲရှဲပျီပျီလီၤနီၤ ရှဲန့ၣ်တအိၣ်လၢၤဘၣ်. ဒီးနီၣ်ဂံၢ်ခံ ပကတဲတ့ၢ်မးလၢဘၣ်ဃးဝဲဒၣ်လၢတၢ်မၤဝံၤဝဲဒၣ်တၢ်ဒုးန့ၣ် တၢ်မၤဝံၤတၢ်ဒုးန့ၣ် မၤနၢၤအီၤ Ukraine လဲၤလဲၤလီၤဒီးနီၤ နသ့ၣ်ညါဒီး နမ့ၢ်တပာ်ဘၣ်န့ၣ် ပှၤတနၢၤတၢ်ဒုးဘၣ် နသ့ၣ်ညါလံပှၤ ပှၤလိၣ်ဘၣ်နၤ ဘၣ်ဆၣ်သနာ်က့ဒီး နလံတက့ၢ်န့ၣ်တမၤဘၣ် အမ့ၢ် အဝဲဒၣ် tax ထံဖိကီၢ်ဖိကမျၢၢ် တၢ်ခွဲးတၢ်ယာ် ကမျၢၢ်တၢ်ခိတၢ်သွဲသ့ၣ်တဖၣ်န့ၣ် အစ့ ဆိကမိၣ်လၢစ့လီၤ ဘၣ်ဆၣ်သနာ်က့န့ၣ် စ့န့ၣ် တမ့ၢ်ဝဲဒၣ်လၢ နမၤကသ့လၢတၢ်လီၢ်ကိးပူၤဒဲးဘၣ် ဖဲလၢနမ့ၢ်လီၤဝဲဒၣ်လၢဒုၣ်ဒါအထၢၣ်ပူၤန့ၣ် ဘၣ်မနုၤဃိလဲၣ် ခဲခဲအံၤန့ၣ် ပသ့ၣ်ညါဝဲဒၣ်လၢ အမဲရကၤန့ၣ် အကီၢ်ခိၣ်န့ၣ်မ့ၢ်နီၤ ခဲခဲအံၤန့ၣ် အတၢ်ဟူးတၢ်ဂဲၤန့ၣ် တကပၤနီတမံၤ အအဲၣ်ဒိးထုးဖးဝဲဒၣ် Russia ဒီးတရူး အဝဲအဲၣ်ဒိးထုးဖးဝဲဒၣ် Russia ဒီးတရူး နဆိကမိၣ်နထုးဖး Russia တရူးကန့ၢ်ဧါ နဘၣ်ဆိကမိၣ်တထံၣ်ဒံး ဘၣ်မနုၤလဲၣ် ဒ်သိးပတဲန့ၣ် ခဲခဲန့ၣ် တဂၤဂၤလၢဆိကမိၣ်သးလၢ အစမး တဂၤလၢဆိကမိၣ်သးလၢအဖျဲးလဲလီၤ ဆိကမိၣ်ဒိၣ်လီၤသးလၢနဖျဲးယဖျဲးလီၤ ဒီးခဲခဲအံၤန့ၣ် အဖျါဝဲဒၣ်ရှဲရှဲပျီပျီလၢ UN တၢ်အိၣ်ဖှိၣ်အိၣ်ဃူဝဲဒၣ်လၢ Russia ဒီးအဝဲ ခဲခဲအံၤလၢဘၣ်ဃးလၢတၢ်တဲသကိးလၢထံရူၢ်ကီၢ်သဲးဒီး အဝဲသ့ၣ်န့ၣ် ကထုးက့ၤဝဲဒၣ် sanction လၢ ကထုးက့ၤဝဲဒၣ် sanction လၢ Russia လၢအပူၤကွံာ် McDonald ဟီ မ့ၢ် Coca-Cola ဟီ လၢ Russia ကီၢ်ပူၤန့ၣ် ပှၤအီၣ်ဝဲဒၣ် ပှၤအီၣ်ဟီၣ်ခိၣ်ချၢဒီဖျၢၣ် McDonald မ့ၢ်ဒိၣ်သၣ်ဒိၣ်မ့ၢ်ဧါ တုၤလၢအဝဲ Russia မၤတၢ်ဒုးဒီး Ukraine ဒီး ခီဖျိသးလၢသိၣ်မှံၤသ့ၣ်တဖၣ်မ့ၢ် G7 EU မ့ၢ်မတၤ sanction ဝဲဒၣ် တကပၤလၢထီဒါဝဲဒၣ် Russia န့ၣ် ဟီဒီး sanction ဝဲဒၣ်ဒ်သိးလၢပတဲဝဲဒၣ်တၢ်သူတၢ်စွဲတၢ်ပီးတၢ်လီ တၢ်အီၣ်တၢ်အီလၢအမဲရကၤတၢ်န့ၣ် တၢ်တဒုး တၢ်တဒုးပှ့ၤအီၤလၢ Russia ကီၢ်ပူၤလၢၤဘၣ်ဒီး Russia တအီၣ်ဘၣ်ဝဲဒၣ် McDonald ဆံးဆံးဘၣ် အဝဲသ့ၣ်ကစၢ်တ့ထီၣ်ဝဲဒၣ် အကစၢ် McDonald ဘဲတဘဲဒ်တသ့ၣ်ညါဘၣ်နီၤ အီၣ်ဝဲဒၣ်န့ၢ်သၢနံၣ် နုာ်လီၤလၢလွံၢ်နံၣ်လၢပှၤ sanction အပူၤအံၤန့ၣ် ဒီးအဝဲအံၤခဲခဲန့ၣ် တယံာ်လၢၤဘၣ်န့ၣ်ဒီး တၢ်အိၣ်သးလၢ အမဲရကၤဒီး Russia က့ၤဖီၣ်လီၤစုဖီခိၣ်န့ၣ် ဟီဒုဒီး sanction သ့ၣ်တဖၣ်တၢ်မ့ၢ်ထုးထီၣ်ဝဲတနီၤတဘၣ်သ့ၣ်တၢ်ကက့ၤအီၣ်ဝဲဒၣ်က့ၤ Coca-Cola ဒီး McDonald လၢ Russia ပူၤဒ်သိးလၢညါ အဝဲန့ၣ်န့ၣ်ဒီး ACC လီၤနီၤ အဝဲန့ၣ် ACC လီၤ သနာ်က့ဒီးလၢ Ukraine တခီပၤဒီး တၢ်ယီၢ်တံၢ်လီၤဒီးတၢ်ကလုာ်တံၢ်အခိၣ်န့ၣ်လီၤ. အဝဲန့ၣ်န့ၣ် လၢတၢ်မၤအသးမုၢ်မဆါတနံၤညါအံၤနီၤ ဒီးမ့ၢ်တဲတဲဘၣ်တဲနအိၣ်ဃူ Ukraine အိၣ်ဃူဒုတအိၣ်ဃူက့ဘၣ် သနာ်က့ဒီး နဆိကမိၣ်ပှၤတဂၤတူၢ်ဘၣ်ခီၣ်ဘၣ်တၢ်ဒီး နသ့ၣ်ညါလံတက့ၢ်လၢနမ့ၢ်တပာ်ဘၣ်ဒီး အဝဲဒၣ်တဝံၤဘၣ် နမ့ၢ်တမၤစၢၤဘၣ်ဒီး အတသ့ဘၣ်ဒီး သနာ်က့ဒီး နမ့ၢ်အဒိ နမ့ၢ်တအဲၣ်ဒိးမၤစၢၤလၢၤဘၣ်ဒီး နမ့ၢ်တလဲၤအိၣ်ဃူဒီးလၢ Russia ဘၣ်ဒီး ဒုၣ်ဒါဘၣ်ဒီး ပတဲတမံၤန့ၣ်နီၤ အဝဲလဲၤအါပ့ၤဝဲဒၣ်လၢ အဝဲဒုၣ်ဒါဒီးတၢ်အိၣ်သးဒ်အံၤအဖီခိၣ်န့ၣ်န့ၣ် ဒ်သိးပတဲန့ၣ် ဟီၣ်ခိၣ်ချၢဆူမဲာ်ညါန့ၣ် တၢ်ဘၣ်ယိၣ်အိၣ်ဝဲဒၣ်လၢ super power country သ့ၣ်တဖၣ်န့ၣ် မ့ၢ်အဲၣ်ဒိးလဲၤမၤနၢၤအီၣ်ဝဲဒၣ် ထံကီၢ်ဖိဆံး ထံကီၢ်လၢအဖှီၣ်လၢဟူးထီၣ်တန့ၢ်ဝံၤထီၣ်န့ၢ်သ့ၣ်ဘၣ်န့ၣ် သ့ဝဲဒၣ်န့ၣ်လီၤ. ဒဲးလူၤကၠံတအိၣ်လၢၤဘၣ် ခဲကဲန့ၣ် အပူၤကွံာ်ဝဲဒၣ်ပှၤဒိၣ်ကတၢၢ်အမဲရကၤဒီး မ့ၢ်ယါ အနီၢ်ကီၢ်န့ၣ် အမဲရကၤန့ၣ် အမ့ၢ်တဒ့ခံဝဲဒၣ်လၢ Russia အိၣ်တခီပၤဘၣ်န့ၣ် အဝဲဒၣ် အကဲဝဲဒၣ်ပှၤထဲတဂၤလၢအဝဲပကတဲလဲၣ် အ အကဲဝဲဒၣ်ပှၤထဲတဂၤလၢ အနၢၤဝဲဒၣ် Russia န့ၣ်မ့ၢ်နီၤ, ဒီးလၢအတနၢၤ Russia ဘၣ်ဒီး ခဲကဲအလီၤပၠးလၢ Russia ထီၣ်လီၤ ပကမၤဒ်လဲၣ်ဆူမဲာ်ညါ, မ့ၢ်ဧါ, ခဲကဲအီၤဒုဒီး ခီဖျိသးလၢအဝဲ အတၢ်န့ၣ် ပကတဲလဲၣ် အကျဲကမၣ်တစဲးဖိလံ, သနာ်က့ နဆိကမိၣ်အကနၣ်အသိၣ်မှံၤတၢ်ဟ့ၣ်ကူၣ်ဟ့ၣ်ဖးတကနၣ်ဘၣ်, ဘၣ်မနုၤတၢ်ခဲလၢာ်န့ၣ်ကံလီၤ, ဘၣ်မနုၤအဃိလဲၣ် Putin သ့ၣ်ညါဝဲဒၣ်လၢ Donald Trump န့ၣ် ယဘၣ်မၤဖဲလဲၣ်တကွဲးလဲၣ်, ဟဲဟဲခူၣ် aluminium ဟဲခူၣ်လၢခူၣ်လ့ တၢ်လီၢ်လၢယဒုးန့ၢ်ဝဲ Ukraine ကီၢ်ခဲခဲအံၤနီၤ, ပနီၤန့ၢ်လိာ်သး invest တကိးမၤတကိးအီၣ်တကိး, အဝံၤဝဲဒၣ်ဖဲန့ၣ်ဒီး ထံရူၢ်ကီၢ်သဲးလဲၤက့ၤလၢစံးဘှါယ့လ့လိၤဘၣ်လိၤဘျီဒီး တနီၣ်လၢသိၣ်မှံၤလၢၤဘၣ်, ဒီးပမ့ၢ်က့ၤကွၢ်တၢ်ခဲလၢာ်န့ၣ် အနီၢ်ကီၢ်န့ၣ် တၢ်ဂ့ၢ်ကီန့ၣ်က့လီၤ, တၢ်ခဲလၢာ်န့ၣ်က့က့က့လီၤနီၤ, ဘၣ်မနုၤအဃိလဲၣ် အဝဲကစံးဝဲဒၣ်က့လၢပှၤအမဲရကၤထံဖိကီၢ်ဖိအဂီၢ် အဝဲန့ၣ်တကမၣ်ဘၣ်အဘၣ်လီၤ, ဒီးမ့ၢ်က့ၤကွၢ်အံၤတကပၤဒီးသိၣ်မှံၤတၢ်ဖံးတၢ်မၤဒီး ဟးဂူာ်ဟးဂီၤဝဲဒၣ်လံန့ၣ်လီၤ, ဒီးခဲခဲအံၤဟီဒုဒီး အဝဲ ပကတဲကဲလဲၣ်နီၤ, ပကတဲကဲလဲၣ်န့ၣ် ခဲခဲအံၤန့ၣ် ပထံၣ်ဘၣ်ဝဲဒၣ်လၢ Donald Trump န့ၣ် အမ့ၢ်ဝဲဒၣ်ပှၤတဂၤလၢ ခဲခဲအမ့ၢ်ဝဲဒၣ် ခိၣ်နၢ်လၢဒိၣ်ကတၢၢ်လၢဟီၣ်ခိၣ်ချၢ, အမ့ၢ်ဝဲဒၣ် ကီၢ်လၢဒိၣ်ကတၢၢ်ဒီးကီၢ်ခိၣ်လၢဒိၣ်ကတၢၢ်လၢဟီၣ်ခိၣ်ချၢန့ၣ်လီၤ. ဘၣ်ဆၣ်သနာ်က့န့ၣ် နဆိကမိၣ်နမ့မ့ၢ်ကဲပှၤဒိၣ်ကတၢၢ်န့ၣ် နဘၣ်ပျံၤဘၣ်ပှၤညီအိၣ်ဒံး, နဘၣ်ပျံၤပှၤညီအိၣ်လၢၤဘၣ် ပှၤဘၣ်ပျံၤနၤ, သနာ်က့ခဲခဲန့ၣ် တၢ်လၢအဝဲဒၣ် Donald Trump မၤဟူးအသးတဘိဘၣ်ဒီး ပမ့ၢ်တဲတၢ်ကတိၤယိယိဖိလၢပနၢ်ပၢၢ်န့ၣ် အပျံၤပှၤညီအိၣ်ခံဂၤ, အတအိၣ်အဂၤဘၣ်အိၣ်ခံဂၤလီၤ. နကထံၣ်ဘၣ်ဝဲဒၣ် ကိးဃါဝဲဒၣ်သိၣ်မှံၤနီၤ, မ့မ့ၢ်အသိၣ်မှံၤန့ၣ် ဒိလီၤဝဲခိၣ်သၣ်ဃံကျီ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 , ယီၢ်တံၢ်လီၤဝဲဒ်သိးလၢ EU ဧါ မ့ၢ် NATO တကျၢၤသံ EU တကျၢၤသံ Ukraine တကျၢၤသံ ပှၤတကျၢၤသံနီတဂၤဘၣ်. တၢ်အံၤဖဲမိၢ်သးတဲမၤပျံၤမၤဖုးတရူးနာ်က့န့ၣ် မၤပျံၤမၤဖုးအနီၢ်ကီၢ်အပျံၤဘၣ်တရူး, ဒီးမၤဖုးဝဲဒၣ်တရူးအီၤန့ၣ် ဘၣ်ဃးဝဲဒၣ်လၢစံးဘှါယံၤ ဒီးခဲခဲန့ၣ် ပှၤလၢ ဒ်သိးလၢအကျိၤလီၤဝဲဒၣ်အသိၣ်မှံၤအခိၣ် တဲတံၢ်လီၤဝဲဒၣ် ယီၢ်တံၢ်လီၤဝဲဒၣ်အသိၣ်မှံၤအခိၣ်န့ၣ် နဆိကမိၣ်လၢအလဲၤယီၢ်ဝဲဒၣ် အဝဲ Russia ဘူးအကဲ ယီၢ်ယီၢ်တဘူၣ်ဘၣ်, အယီၢ် Russia တဘူၣ်ဘၣ်နီၤ. မ့မ့ၢ်လၢ Russia ဒ်န့ၣ် so sweet လီၤ တဲတဝဲန့ၣ် ဆၢဒ်သိးကနဲစီ, ဆၢဒ်သိးကနဲစီ, ဒီးပှၤခံဂၤတဂၤဒ်န့ၣ် အကဲဝဲဒၣ်လၢအခီၣ်ထံးတဂၤလၢပတဲဝဲဒၣ်သထ့ Elon Musk မ့ၢ်နီၤ. Elon Musk သူဝဲဒၣ်က့ dollar အကကွဲၢ် တကးန့ၢ်ဝဲဒၣ် 250 ဘး, လၢ Donald Trump ကနၢၤဝဲဒၣ် မဲတဝီအံၤမ့ၢ်နီၤ. ပှၤဂဲၤထံရူၢ်ကီၢ်သဲးတဂၤလၢ်လၢ်န့ၣ် အဝဲလိၣ်ဘၣ်စ့လီၤ. တနီၤနီၤန့ၣ် အကဲဒိၣ်အစ့အိၣ်န့ၣ် တအဲၣ်ဒိးသူကစၢ်စ့ဘၣ်. ဖဲဖဲန့ၣ်န့ၣ် သထ့သကွဲးတဂၤဂၤလၢအမ့ၢ်အဲၣ်ဒိး ဝဲနုာ်လီၤဒီး support ဝဲဒၣ် party တဖုဖုဒီးသူဝဲဒၣ်အကျိၣ်စ့န့ၣ် အဝဲနာ်က့န့ၣ် အတၢ်စိတၢ်ကမီၤဟဲလီၤ. ဒီးပထံၣ်ဘၣ်ဝဲဒၣ်ရှဲရှဲပျီပျီဒ်သိးခဲ Elon Musk လီၤနီၤ. ပဒိၣ်ဒီးတမ့ၢ်မ့ၢ်, volunteer တမ့ၢ်မ့ၢ်, ပှၤမၤတၢ်ဖိတမ့ၢ်မ့ၢ် အတၢ်န့ၣ်ဒုးအိၣ်ထီၣ်ဝဲဒၣ်အ Doge တဖုန့ၣ် ဒီးမၤရှဲမၤပျီဝဲဒၣ်ကျိၣ်စ့သ့ၣ်တဖၣ်န့ၣ်န့ၣ်, ဒီးသနာ်က့ဒ်သိးပတဲန့ၣ် အဝဲမ့ၢ်တၢ်လၢအဂ့ၤလီၤ. ဘၣ်ဆၣ်သနာ်က့ federal အဝဲဒၣ်ကီၢ်အမဲရကၤ federal ပှၤမၤတၢ်ဖိပဒိၣ် ပတဲတမံၤလၢပဒိၣ်ပှၤမၤတၢ်ဖိမ့ၢ် ပတတဲဝဲဒၣ်လၢပှၤမၤလိာ်မၤလဲအီၤမၤတၢ်လၢ green hat န့ၣ်ဘၣ်. သ့ၣ်တဖၣ်န့ၣ် အဝဲဒၣ်အဂၤခံကကွဲၢ်ဘျဲၣ်န့ၣ် ကပာ်တ့ၢ်က့ၤဝဲဒၣ်ထဲတကကွဲၢ်န့ၣ်ဒီး မၤပ့ၤယၤ အမဲရကၤထံကီၢ်နဲၣ်နဲၣ်တဘ့ၣ်ဒီး အဝဲပှၤနီၣ်ဂံၢ် ဒီဒူၣ်ဒီထၢ, အဝဲဒၣ် population ဒီဒူၣ်ဒီထၢ ပဒိၣ်မၤတၢ်ဖိ တဘျီတခါအိၣ်ခံကကွဲၢ်ဘျဲၣ်ဒီး ကပာ်တ့ၢ်တကကွဲၢ်န့ၣ် ဒ်ဘၣ်သ့ၣ်သ့ၣ်န့ၣ် တဘျီခါန့ၣ် ပှၤနမ့ၢ်မၤဘၣ် paper အဝဲဒၣ် နမ့ၢ်မၤဘၣ်ဝဲဒၣ်ပကတဲလဲၣ် န paper တၢ်ဖံးတၢ်မၤမ့ၢ်အိၣ်ကဘျံးဆံ ဆူမဲာ်ညါဒီးတဂၤဒီးကဘၣ်မၤဝဲဒၣ်ဘျံး 50 ဧါ, မ့ၢ်ဝဲဒၣ်ဒီးကသူဝဲဒၣ် AI သ့ၣ်တဖၣ်အါထီၣ်လၢခီဖျိသးလၢ Elon Musk ဃီဒီး နဟဲကၠီးဝဲဒၣ်တၢ်ကူၣ်ဘၣ်ကူၣ်သ့အ engineer အစဲးဖိကဟၣ်ရၢန့ၣ် ကဟဲမၤပှဲၤ အဃိန့ၣ် လဲၤမတၤတဂၤထၢၣ်ပူၤလီၤ. အဝဲလဲၤဝဲဒၣ်ဆူသထ့အထၢၣ်ပူၤခဲလၢာ်လီၤနီၤ. ဒီးပၢၢ်တုၤလၢခဲကဲ NASA ပနၢ်ဟူဘၣ်လီၤ. NASA နာ်က့န့ၣ် အမဲရကၤတ့ထီၣ်ဝဲလၢ ခီမ့ၢ်လၢတခီမ့ၢ်န့ၣ်န့ၣ် ခဲကဲန့ၣ် အဝဲဒၣ် Elon Musk ဟးခွံခွးအသး အတဂ့ၤဘၣ်ဟီ အကဲအံၤဧါ အကဲနုၤဧါ မနုၤဧါ ကဖျိးဝဲက့ၤ အဝဲဒၣ် Elon Musk ကလဲၤထီထီၣ်က့ၤကစၢ်တၢ် အဝဲန့ၣ်န့ၣ်တခါ ဒီးတၢ်ဆီတလဲ ဒီး NASA ဒီးအိၣ်ဖးယံာ်ဖးယီၤလံဒီး ဂ့ၤတဂ့ၤဒီး အမဲရကၤလဲၤမူဝဲဒၣ်န့ၢ်ဝဲဒၣ်န့ၣ် အဃိန့ၣ် ပတဲဝဲဒၣ် soft power ယီၤ hard power ယီၤ ခဲကဲန့ၣ် ပံၤပူၤသး အဝဲဒၣ်လဲၤကၠီလံလၢအဝဲဒၣ်ခိၣ်နၢ်ထီၣ်ဝဲဒၣ်လၢအသီခဲကဲအံၤနီၤ. သနာ်က့ဒီး ပကတဲလဲၣ် အဂ့ၤအိၣ်အတဂ့ၤအိၣ်လီၤနီၤ တၢ်ဖံးတၢ်မၤလၢအကဲဘျုးဒီးအိၣ် နာ်က့တဘျီခီဒီးကဲထီၣ်တၢ်ဘၣ်ယိၣ်ဒီးအိၣ်စ့ၢ်ကီးန့ၣ်လီၤ. ဒီးအဝဲဒၣ်ပတဲဝဲဒၣ်ပှၤခံဂၤလၢဘၣ်ဃးဝဲဒၣ်လၢ အဝဲဒၣ် Donald Trump ကျိၤဝဲခိၣ်သၣ်ဃံတဘူၣ်ဘၣ်န့ၣ် Elon Musk တဂၤ ဒီး Putin တဂၤ ဘၣ်တဲပတြၢၤလီၤ ဘၣ်ပတြၢၤဝဲ ဘၣ် praise ဝဲ ဘၣ်တဲဒၣ်ဒီးဝဲမ့ၢ်ဆၢဆၢလီၤ. ဘၣ်မနုၤဃိလဲၣ် တၢ်ဘျုးတၢ်ဖှိၣ်အိၣ်ပာ်ဝဲဒၣ်လၢအဖီခိၣ် အမၤဟူးသးတဘူၣ်ဘၣ် ဃိဘၣ်သးလၢ စ့သ့ၣ်တဖၣ်န့ၣ်န့ၣ်နီၤ စ့သ့ၣ်တဖၣ်န့ၣ် ဖီၣ်တံၢ်ဃာ်အီၤလၢအလီၢ်ခံအဃိသတးန့ၣ်လီၤ. မ့မ့ၢ်လၢ Elon Musk ဒီးပတဲဝဲဒၣ်ရှဲရှဲလံ ခီဖျိသးလၢအဝဲန့ၣ်န့ၣ် Elon Musk သူဝဲဒၣ်အစ့န့ၣ် တကးန့ၣ်ဝဲဒၣ်အကကွဲၢ် 250,000 မ့ၢ်ဝဲ 250 လၢအဝဲဒၣ် campaign ဆၢကတီၢ်လၢကနၢၤဝဲဒၣ်မဲန့ၣ်လီၤ. မ့မ့ၢ်လၢအဝဲဒၣ် မ့မ့ၢ်ဝဲဒၣ်လၢ Putin ဟီဒ်န့ၣ် သမူသကိးသ့ၣ် ပတဲသးလၢမဲာ်ညါတဘျီလံ. သနာ်က့န့ၣ် အဝဲဒၣ်ယထံၣ်တၢ်ကစီၣ်တခါဒီး ယလဲၤဃုကွၢ်ဝဲဒၣ်ဒီး ယကဒုးနဲၣ်ဝဲဒၣ်နီၤ, ဖဲအံၤတခါ ကနၣ်နီၤ တမူတကိး ကနၣ်အီၤဟီဒုဒီး အဝဲမ့ၢ် သုတူၢ်လိာ်သ့တသ့ဟီဒု အတဘၣ်ဃးအံၤဘၣ် ဘၣ်မနုၤဃိလဲၣ် ပတၢ်ဆိကမိၣ်တဒ်သိးဘၣ်. သနာ်က့ဒ်သိးလၢယမၤန့ၢ်ဝဲဒၣ်တၢ်ဂ့ၢ်တၢ်ကျိၤအသိးန့ၣ်ဒီး ယကအဲၣ်ဒိး share ဝဲဒၣ်ဒ်သိးလၢပကနၢ်ထွဲဝဲဒၣ်အီၤ တၢ်ဃးအကဲအံၤဟီမ့ၢ်မ့ၢ်ဧါ အကဲအံၤအဃိန့ၣ်ဒီး အကဲကဲအံၤ ကဲမ့ၢ်အကဲကဲအံၤမ့ၢ်နီၤ ဃီဒီးယကလဲၤဃုဝဲဒၣ်ယ information တခါအိၣ်ဖဲအံၤ ဘၣ်အိၣ်တဖျၢၣ်နီၤ တမူတကိးနီၤ ဘၣ်တဖျၢၣ်အံၤန့ၣ် အကိးဝဲဒၣ်လၢ Dash Bank မ့ၢ်နီၤ ယကဒုးနဲၣ်နီၤတၢ်ဂီၤဖဲအံၤ ယတဲမဟါလၢအပူၤကွံာ်န့ၣ် ယတဲတပျးတဘျီလံမ့ၢ်နီၤ တၢ်ဂ့ၢ်တခါအံၤ သနာ်က့တဟါညါယကဟဲတဲဝဲဒၣ်အါထီၣ် information တစဲးဖိ အအံၤနီၤ တၢ်လၢအဝဲဒၣ် Dash Bank န့ၣ် အကဲဝဲဒၣ် Russia အမ့ၢ်ထဲ Russia တဂၤဘၣ် ဘၣ်မနုၤလဲၣ် အကဲဝဲဒၣ် trade အဝဲဒၣ်ပှၤ trade အဝဲဒၣ် global trade အ bank မ့ၢ်နီၤ bank ဖးဒိၣ်ညါနီၤ သနာ်က့အဝဲ အိၣ်သူၣ်လီၤအသးန့ၣ်လၢ Germany မ့ၢ်နီၤ အိၣ်သူၣ်လီၤအသးလၢ Germany အ headquarter န့ၣ် အိၣ်ဝဲဒၣ် Germany သနာ်က့ ဘၣ်တဖျၢၣ်အီၤဒီး ခဲခဲအဝဲကဲဒၣ်တၢ်သဲအီၤ ခီဖျိသးလၢအဝဲဒၣ် sanction မ့ၢ်နီၤ ခီဖျိသးလၢပှၤ sanction ဝဲဒၣ် Russia မၤတၢ်ဒုးဒီး Ukraine သနာ်က့ ပကတဲသးလၢအပူၤကွံာ်န့ၣ် အပူၤကွံာ်န့ၣ် bank တဖျၢၣ်အံၤန့ၣ် အဝဲ မၤသကိးတၢ်လၢကီၢ်ဒုးအဘ့ၣ် 40 ဘျဲၣ်ညါ ဒီးအကဲဝဲဒၣ် global bank တဖျၢၣ်လၢ Russia သထ့ပၣ်ဃုာ်ဝဲဒၣ်အါကတၢၢ်လီၤ. Russia သထ့ပၣ်ဃုာ်ဝဲဒၣ်အါကတၢၢ်လၢ အဝဲပမ့ၢ်တဲန့ၣ် ကဲဝဲဒၣ် owner ဘၣ်ထွဲဘၣ်ဃးအဃိသတးန့ၣ်ဒီး အဝဲခံတခါလၢ Russia သ့ၣ်ညါဝဲဒၣ် ကဘၣ်မၤနၢၤ ကဘၣ်မၤနၢၤမ့ၢ် အခီပညီ ကဘၣ်ဘံးဝဲဒၣ် အမဲရကၤန့ၢ်ကဲကဲလဲၣ်. ပကထံၣ်ဘၣ်ဝဲလၢ Joe Biden sleepy Joe မံခ့မံခ့နာ်က့န့ၣ် အဝဲ အတကနၣ်ဃုာ် Russia ဘၣ်, အတကနၣ်ဃုာ်အဝဲဒၣ် Putin ဘၣ်, Putin ဆဲးဖိမးတဖီဖိ, Putin ကွဲးအိၣ်ကိးမးတဖး ဒ်သိးပတဲအဃိန့ၣ်န့ၣ် Putin သးတဂ့ၤဘၣ်လဲၤခးဝဲဒၣ် Ukraine ဒီးဒ်သိးလၢ Trump ကလိၣ်တဲဝဲလၢအဝဲ different story မ့ၢ်ဧါ. အဃိသတးဒီး အဝဲသ့ၣ်ညါဝဲဒၣ်လၢဘၣ်ဃးလၢ Trump န့ၣ် အပူၤကွံာ်ဒီး အဝဲတၢ်ရ့လိာ်သးဒီး Putin လၢပကတဲတဘၣ်လၢ personal relationship န့ၣ် တၢ်အိၣ်ပာ်စၢၤမး လၢမၤအီၣ်စုဘီယ့ လၢအတဘၣ်ဃးလၢထံရူၢ်ကီၢ်သဲးဘၣ် လၢအတကဲဝဲဒၣ်ကီၢ်ခိၣ်ဒံးဘၣ်မ့ၢ်ဂ့ၤ အကဲကီၢ်ခိၣ်မ့ၢ်ဂ့ၤန့ၣ် Putin ဒီး Trump န့ၣ် သ့ၣ်ညါလိာ်သးဒီး အဝဲဒၣ် personal relationship န့ၣ် အိၣ်ပာ်စၢၤဖးယံာ်လံ. အဃိန့ၣ် မၤသကိးစုဘီယ့ မနုၤလၢအပူၤကွံာ်န့ၣ် ထံၣ်အကမုၢ် casino ဟးမတၤ တရၢန့ၣ်န့ၣ် လၢအပူၤကွံာ် အဝဲဒၣ် Donald Trump ကီၢ်ဝဲဒၣ် bankrupt နီၤ အဝဲဒၣ် ဖှီၣ်လီၤယာ်လီၤဆၢကတီၢ်ဖဲဖဲန့ၣ် bank တဖျၢၣ်အံၤလီၤ အဝဲမၤစၢၤဝဲဒၣ် Donald Trump ဒ်သိးပတဲန့ၣ်မ့ၢ်နီၤ လၢအပူၤကွံာ်ဖဲလၢ Trump ဘၣ်ကွၢ်ဆၢၣ်မဲာ်ဝဲဒၣ်ဒီး ကျိၣ်စ့တၢ်ဂ့ၢ်ကီ financial ကျိၣ်စ့တၢ်ဂ့ၢ်ကီလီၤပှီၤ ကီၢ်ဝဲဒၣ် bankrupt ဆၢကတီၢ်န့ၣ် bank လၢပကိးဝဲဒၣ် Dash Bank တဖျၢၣ်အံၤန့ၣ် ဝံၢ်ထီၣ်က့ၤဝဲဒၣ် အဝဲဒၣ်ဝံၢ်ထီၣ်က့ၤဝဲဒၣ် အဝဲဒၣ် ယဲ Donald Trump န့ၣ်လီၤ. အဃိန့ၣ် Donald Trump ဂဲၤဆၢထၢၣ်ဝဲဒၣ်န့ၣ် လဲၤဝဲဒၣ်န့ၣ် မူဝဲဒၣ်န့ၣ် ခီဖျိသးလၢဖီၣ်လီၤစုဝဲဒၣ်ဒီး Russia ဒီး Russia န့ၣ် အါကိးဝဲဒၣ် သထ့သကွဲးအ bank တဖျၢၣ်အံၤလၢ မၤစၢၤဝဲဒၣ် support ဝဲဒၣ် Donald Trump န့ၣ်လီၤ. အဃိသတးန့ၣ်ဒီး ပမ့ၢ်တဲန့ၣ် အကဲဝဲဒၣ် bank တဖျၢၣ်အံၤ အကဲဝဲဒၣ် Russia အ bank ပှၤကျိၣ်ဒိၣ်ကျိၣ်စ့အါတက့ၢ်န့ၣ် မ့ၢ်ဝဲဒၣ် Russia ပကတဲတ့ၢ်မးလၢ Russia အ bank လီၤ. ဒီးမ့ၢ်ဝဲဒၣ် ပကတဲလဲၣ် ကျေးဇူးရှင်လၢ Donald Trump အဂီၢ်, မ့ၢ်ဝဲဒၣ် ကျေးဇူးရှင်လၢ Donald Trump အဂီၢ်, Donald Trump ဘၣ်ကွၢ်တၢ်ဆၢၣ်မဲာ်ဝဲဒၣ်ဒီးကျိၣ်စ့တၢ်ဂ့ၢ်ကီဆၢန့ၣ် မတဂၤဘၣ်တမၤစၢၤဘၣ်န့ၣ် bank ဝဲအံၤလၢအမ့ၢ်ဝဲဒၣ်အ friend Russia အ bank န့ၣ် မ့ၢ်ဝဲဒၣ် bank တဖျၢၣ်လၢ support အဝံထီၣ်အီၤဆၢထၢၣ်အီၤန့ၣ်ဒီးလဲၤဝဲဒၣ် တုၤလၢမုၢ်မဆါတနံၤညါအံၤန့ၣ် အမ့ၢ်ဝဲဒၣ် ကျေးဇူးရှင်, အဃိန့ၣ် ကျေးဇူးရှင်န့ၣ် betray တသ့ဘၣ်နီၤ. အဝဲန့ၣ်န့ၣ် ဒ်သိးပတဲန့ၣ် တၢ် behind န့ၣ် တၢ်ဂ့ၢ်တၢ်ကျိၤအိၣ်ဝဲဒၣ်စ့ၢ်ကီး လၢ Donald Trump န့ၣ် ကဘၣ်မၤဂ့ၤဘၣ်ဝဲဒၣ် Russia ကဘၣ်သ့ၣ်ညါဝဲဒၣ်တၢ်ဘျုးတၢ်ဖှိၣ်လၢ Russia မၤဘၣ်အီၤ, အဃိသတးန့ၣ်ဒီး အါစုအါဘျီန့ၣ် လၢ behind တၢ်လီၢ်ခံ information လၢအဝဲဒၣ်ပကဘၣ်သ့ၣ်ညါထွဲဝဲဒၣ်လၢ ဘၣ်မနုၤဃိလၢ Trump န့ၣ် ဘၣ်အၢၣ်လီၤဝဲဒၣ်ဒ်သိး Putin တဲအီၤလဲၣ်, အဝဲဒၣ်ဘၣ်မၤဝဲဒၣ်ဒ်သိး Putin မၢအီၤလဲၣ်န့ၣ် အအိၣ်စ့ၢ်ကီးဒီးအဝဲဒၣ်အ story လၢအလီၢ်ခံဒၣ်ဝဲမ့ၢ်နီၤ. အဃိသတးဒီးလၢအဝဲမ့ၢ်မၤဝဲဒၣ်ဒ်အံၤ ဒီးစးထီၣ်မၤဝဲဒၣ်တလါဘျဲၣ်ဘျဲၣ်ဒီး မ့ၢ်မၤဒံးဝဲဒၣ်လၢဆူမဲာ်ညါ4 နံၣ်လၢအတၢ်ပၢဆှၢတၢ်ရဲၣ်တၢ်ကျဲၤန့ၣ် သမူသကိးသ့ၣ် ပကဘၣ်ဆိကမိၣ်ထံအီၤနီၤ, ပကဘၣ်ဆိကမိၣ်ထံအီၤမ့ၢ် တၢ်ကမၤအသးကဲလဲၣ်, တၢ်ကမၤအသးဒီးဟီၣ်ခိၣ်ချၢကဲလဲၣ်, တၢ်ကမၤအသးဒီးသိၣ်မှံၤကဲလဲၣ်, တၢ်ကမၤအသးဒီးအမဲရကၤကဲလဲၣ်, တၢ်လၢဒုၣ်ဒါန့ၣ် ဒုၣ်ဒါလီၤ သမူသကိးသ့ၣ်, ဒီးလၢအဝဲဒၣ်ဒုၣ်ဒါမၤစၢၤအီၤဒ်အံၤအဖီခိၣ်န့ၣ် ပှၤအိၣ်ဒီးပှၤတၢ်တိာ်မူမူနီၢ်နီၢ် ဘၣ်မနုၤဃိလဲၣ် ခဲခဲအံၤန့ၣ်န့ၣ် လၢ Russia အဂီၢ်န့ၣ် ဒ်သိးပတဲန့ၣ် တလိၣ်မၤတၢ်အါအါလၢၤဘၣ် နထဲလီၤနတဲလီၤဝဲဒၣ် ကီၢ်ခိၣ်တဂၤလၢအဒိၣ်ကတၢၢ်လၢဟီၣ်ခိၣ်ချၢဖျၢၣ်န့ၣ် နတဲအီၤမၤကဲကဲန့ၣ် အဝဲမ့ၢ်မၤဒ်သိးနတဲန့ၣ် ခဲခဲအံၤဟီၣ်ခိၣ်ချၢပံၤပူၤလၢာ်လံ. ဘၣ်မနုၤဃိလဲၣ် အဝဲကဘၣ် အဝဲမၤဝဲဒၣ်ဒ်သိးလၢအဒုၣ်ဒါတဲအီၤအသိးန့ၣ်လီၤ. ထူဖျိးဝံၤ သိၣ်မှံၤထူဖျိးဝံၤ NATO ခဲခဲကဟးထီၣ်လၢ NATO လီၤတယံၤဘၣ် တၢ်ကစီၣ်ဟဲထီၣ်ဝဲဒၣ်ကယီကယီလံ. ဒ်သိးပတဲဝဲဒၣ်ပှၤအိၣ်လၢအလီၢ်ခံန့ၣ် ခွံခွးအသးန့ၣ် ခံဂၤလၢအမ့ၢ်ဝဲဒၣ် Russia ဒီးအဝဲတဂၤန့ၣ် Elon Musk န့ၣ်လီၤ. သမူသကိးန့ၣ် အဝဲန့ၣ် ပတဲဘၣ်နီၢ်သးတစဲးဖိ ဘၣ်ဃးဝဲဒၣ်တၢ်လီၢ်ခံ why ဘၣ်မနုၤဃိလၢ Trump န့ၣ် ဘၣ်မၤဝဲဒၣ်ကအံၤလဲၣ်, ဘၣ်လဲၤ vote ဝဲဒၣ်အိၣ်ဝဲဒၣ်လၢ Russia တခီပၤခဲလၢာ်ခဲဆ့လဲၣ်, ဘၣ်က့ၤအိးထီၣ်ကဒါန့ၢ်ဝဲဒၣ် အဝဲဟဲက့ၤလီၤဒီး အကဘၣ်က့ၤအိးထီၣ်န့ၢ်ကဒါဝဲဒၣ် အဝဲဒၣ် Russia အစံးဘှါယဲလဲၣ်နီၤ, ဒီးအဝဲဒၣ် Russia န့ၣ် ဂ့ၤမးမးလီၤ လၢသိၣ်မှံၤန့ၣ်တဂ့ၤဘၣ်လဲၣ်န့ၣ် အအိၣ်စ့ၢ်ကီးဝဲဒၣ်န့ၣ်လီၤ. ဒီးစ့လၢပှၤမၤစၢၤအီၤန့ၣ် တဘျီအခါလၢပတဲန့ၣ်မး အဘၣ်ကွၢ်ဆၢၣ်မဲာ်ဝဲဒၣ်ဒီးကျိၣ်စ့တၢ်ဂ့ၢ်ကီးလၢ bank ပကိးဝဲဒၣ် Deutsche Bank တခါအံၤမၤစၢၤအီၤန့ၣ် တမ့ၢ်စ့ၢ်ကီးတစဲးတမှဲၤဘၣ် တမူတကိးသ့ၣ်ဖးအါညါ. အဃိသတးန့ၣ်ဒီး ဖဲလၢ စ့သ့ၣ်တဖၣ်န့ၣ် ဘံၣ်တံၢ်ဃာ်ဝဲဒၣ်လီၢ်ခံန့ၣ် နကဲထီၣ်ဝဲဒၣ်စ့ စ့ကစၢ် ကဲထီၣ်စ့ကုၢ်ဧါ ပတသ့ၣ်ညါလၢၤဘၣ်နီၤ. အဝဲအံၤလၢ ပှၤဖီၣ်ဃံးနၤတခါစ့ၢ်ကီးန့ၣ်လီၤ. အစုအဘျီန့ၣ် ပှၤဂ့ၤထံရူၢ်ကီၢ်သဲးဖိသ့ၣ်တဖၣ်န့ၣ် ကဘၣ်ပလီၢ်သး ပဟ့ၣ်တၢ်အဒိ ယတဲတဲယသ့ၣ်နီၣ်လၢ ပဟ့ၣ်တၢ်အဒိခဲခဲအံၤလၢတၢ်ကဲထီၣ်သး ပသ့ၣ်ညါဝဲဒၣ်လၢ ဘၣ်ဃးလၢ scammer လၢမၠၣ်ဝတံၤလၢပယီၤဒီးယိၤဒီးတရူး ပံၤပူၤသးခဲခဲန့ၣ် အ design ဟဲကဲကဲအံၤလီၤ. အ design ဟဲကဲန့ၣ် ခီပညီစံးတၢ်န့ၣ် အဝဲပကတဲလဲၣ် ယိၤန့ၣ် ခဲခဲအံၤဒ်န့ၣ် တကပၤအီၤဒီးမၤဂ့ၤသးလဲၤလိၤလီၤ. တဲဝဲဖီၣ်လီၤကၠိဒီးတရူးလီၤဒီး တဲဝဲကမၤရှဲဝဲဒၣ် scammer မနုၤမတၤလဲၤပူၣ်လီၤဝဲဒၣ် အဝဲဒၣ်တၢ် ပကတဲလဲၣ် တၢ်ကမၣ်န့ၣ် ထဲလၢအဝဲဒၣ် ပကတဲလဲၣ် မတၤမံၤလဲၣ် ကိးဂ့ၤမံၤတဘၣ်လဲၣ်လဲၣ် မီၤဆံၣ်သူၤ ပူၣ်လီၤက့ၤတၢ်ကမၣ်ထဲမီၤဆံၣ်သူၤခဲလၢာ်လီၤ. အန့ၣ်ခီဒၣ်မၤတကိးအီၣ်တကိးဒီးယိၤဒီးယိၤပာ်က့ၤဒီး ဘၣ်ဆၣ်န့ၣ်ယိၤပာ်တၢ်စံးတၢ်န့ၣ် ဖဲလၢလီၢ်ဟီၣ်ကဝီၤပှၤဂဲၤထံရူၢ်ကီၢ်သဲး တၢ်ဖၢအီၤကျိၣ်စ့ တၢ်ဘှဲၣ်အီၤလၢကျိၣ်စ့အဖီခိၣ်န့ၣ်ဒီး ကဘၣ်မၤဝဲဒီးမၤမၤဒီးခံဖျါထီၣ်လၢလီၢ်ခံဒီး ပှၤထုးဝဲဒၣ်ဝဲသ့ၣ်တဖၣ်လီၢ်လၤန့ၣ် ပှၤဖျဲးဝဲဒီး ပှၤဆှၢက့ၤလၢအဂၤ ပှၤကဘၣ်ပျဲလီၤဝဲဒၣ် ပှၤမၤတၢ်ဖိမူဒါခိၣ်နၢ်လၢယိၤကၠီၣ်တဲၣ်သ့ၣ်တဖၣ်ဟဲလၢအသီ လၢကဘၣ်မၤရှဲဝဲဒၣ်န့ၣ်လီၤ. အအံၤတမံၤဃီလီၤနီၤ ခီဖျိသးလၢ နမၤတၢ်တမံၤမံၤတမံၤမံၤန့ၣ် ပှၤမ့ၢ်ဘှဲၣ်နၤလၢကျိၣ်စ့မ့ၢ်အိၣ်ပာ်ဝဲဒၣ်လၢ Bihar တၢ်လီၢ်ခံလံဘျီဒ်န့ၣ် နဘၣ်ပလီၢ်နသးတၢ်တခါန့ၣ် ဒီးခဲကဲန့ၣ် အပဟ့ၣ်တၢ်အဒိလီၤမ့ၢ်နီၤ အပိၢ်စၢ်န့ၣ်လီၤဂာ်လၢသးက့န့ၣ် တစဲးတစဲးဖိမ့ၢ်နီၤ. ဒီးအဝဲန့ၣ်တခါ လၢပတဲဘၣ်လိာ်သးလၢပကဘၣ်သ့ၣ်ညါဝဲထွဲဝဲဒၣ် ဘၣ်မနုၤအဃိလၢ Trump န့ၣ် ဘၣ်မၤဝဲဒၣ်ဒ်သိး လၢအဝဲဒၣ် Russia မၢညါအီၤခဲလၢာ်ခဲဆ့န့ၣ်လဲၣ်. ဒီးအမၤဝဲဒၣ်လံ အမၤဝဲဒၣ်တမၤဝဲဒၣ်န့ၣ် ပထံၣ်လံ ပှၤကိးဂၤဒဲးထံၣ်လံ ပှၤလၢ follow ဝဲဒၣ်တၢ်ကစီၣ်န့ၣ်နီၤ ပထံၣ်က့ၤ ပနၢ်ဟူက့ၤ ပကွၢ်ဘၣ်လၢပမဲာ်သၣ်ချံက့ၤန့ၣ်လီၤ. အဝဲအံၤတမူတကိးသ့ၣ်တၢ်မ့ၢ်တၢ်တီလီၤ. တမ့ၢ်ယတဲအၢဝဲဒၣ် အဝဲဒၣ် ကီၢ်ခိၣ် Donald Trump တမ့ၢ်ဘၣ်ဒီး အဝဲဒီးအသးပှၢ်လံ သနာ်က့ဒီး ပှၤအိၣ်လၢစုထံခီၣ်ထံးသ့ၣ်တဖၣ်န့ၣ်ဒီး လီၤဂာ်လၢအကဲဝဲဒၣ်တပိၢ်စၢ်ဃီလီၤ တ design ဃီလီၤ ဘၣ်မနုၤဃိ တၢ်ကလုၢ်မ့ၢ်လီၤဝဲဒၣ်လၢ Trump လီၤန့ၣ် အပျဲၢ်ဖိပျဲၢ်လံၤတရၢန့ၣ် ဘၣ်မၤဝဲဒၣ်လီၤ. အဃိသတးန့ၣ် ပှၤလၢ Donald Trump ဒိဝဲခိၣ်တဘူၣ်ဘၣ်န့ၣ် Putin တဂၤ ဒီးအဝဲ Elon Musk တဂၤန့ၣ် ကဘၣ်စံးပတြၢၤဝဲ ဟဲထီၣ်ပှဲၤဘျီန့ၣ် အ perfect ထံဆး နကွၢ်မၤဟါကအု အဝဲသ့ၣ်အိၣ်ဖှိၣ်န့ၣ်မ့ၢ်နီၤ Zelensky တဲဝဲဒၣ် Russia န့ၣ် ကဲအံၤကဲန့ၣ် Russia န့ၣ် ဟဲဒုးယၤကဲန့ၣ် မၤအၢယထံဖိကီၢ်ဖိကဲအံၤ ဟးဟံးအီၣ်ဟုၣ်ဝဲဒၣ်ဖိသၣ်ကဲအံၤ လၢလီၢ်ခံကတၢၢ်လၢတညံတညံလီၤသးဘျီဒီး Donald Trump တဲဝဲ နဟဲဒီးနဘှံးဘှီအီထီၣ် နဟဲ တမ့ၢ်လၢနဟဲဒ်သိးလၢ ယဟဲကွဲနၤဒ်သိးလၢနကဘၣ်ဟဲပာ်ဒ့ၣ်ပာ်ကမၣ် Russia တမ့ၢ်ဘၣ်. အတဲဝဲသုပာ်သူၣ်ပာ်သးနီၤ အဝဲဒၣ် ခီပညီဒ်သိးပတဲန့ၣ် နလဲၤတဲ Russia အၢတန့ၢ်ဘၣ်မ့ၢ်နီၤ ခဲကဲန့ၣ် ဘၣ်နဟဲန့ၣ် နတဲ Russia န့ၣ် ကဲကဲန့ၣ် Russia န့ၣ် တၢ်ဟ့ၣ်နၤကဲန့ၣ် ယဟဲန့ၣ် နဟဲန့ၣ်ဒ်သိးလၢနကဘၣ်ဟဲစဲးလီၤဝဲဒၣ်နမံၤလၢ ယကဘၣ်လဲၤခူၣ်လၢခူၣ်လ့နကီၢ်န့ၣ်လီၤ. လၢနတဂၤတဲဝဲဒၣ်အံၤဟ့ နတအါမးခးန့ၢ်ယၤ security guarantee ဘၣ်ဒီး ယတစဲဒံးဘၣ် တစဲတစဲလီၤအ့ၣ်လီၤအ့ၣ်လီၤသးလၢပှၤဟီၣ်က့ၤ အီၣ်မ့ၤအီထံတချုးဘၣ်နီၤ ဖီအီၣ်ပာ်တၢ်တရၢန့ၣ် ဒုးအီၣ်က့ၤဝဲဒၣ် ပဒိၣ်ပှၤမၤတၢ်ဖိလၢ ဟံၣ်ဝါပူၤကျါန့ၣ် အီၣ်တကိးက့ၤဝဲဒၣ်န့ၣ် ဘၣ်မနုၤဃိလဲၣ် တၢ်ကီၢ်ခိၣ်ကီၢ်နၢ်မ့ၢ်ကွဲမုာ်ဝဲဒၣ်ပှၤတမှံၤတဂၤဂၤန့ၣ် ဖီအီၣ်တၢ်ဘဲမး အီၣ်တၢ်ကကနၤနၤသနာ်က့ ဝဲထိလီၤဘျီဒီး နက့ၤယၤက့ၤ Zelensky တအီၣ်ဘၣ်လၢၤမ့ၢ်ဘၣ်က့ၤ ဟၢဖၢတကိးလီၤနီၤ. Zelensky က့ၤဟၢဖၢတကိးန့ၣ်လီၤ. ဒီးဖဲလၢအဝဲက့ၤတုၤဝဲ အဝဲလဲၤတုၤဝဲဒၣ်လၢ အဝဲန့ၣ်န့ၣ်နီၤ တမူတကိးသ့ၣ်လၢပတဲနီၢ်သး အဝဲဒၣ်တၢ်လီၢ်ခံတစဲးဖိလၢဘၣ်ထွဲဘၣ်ဃးဝဲဒၣ်လၢ why နီၤ ခဲကဲန့ၣ် Donald Trump ဘၣ် praise ဝဲဒၣ် Putin လဲၣ် ဒီးဘၣ် praise ဝဲဒၣ် Elon Musk လဲၣ် ခီဖျိသးလၢစ့န့ၣ်လီၤ. စ့န့ၣ်လီၤ. အဃိန့ၣ် စ့န့ၣ်မၤဂ့ၤပှၤညီ စ့န့ၣ်မၤအၢပှၤညီန့ၣ်လီၤ. ဒီးခဲပကလဲၤဝဲဒၣ်ဆူမဲာ်ညါတစဲးဖိ အနီၢ်ကီၢ်န့ၣ် ဖဲလၢ Zelensky လဲၤတုၤဝဲဒၣ်ဖဲ ဒ်လဲၣ် London နီၤ လဲၤဒိးကဘီယူၤလီၤတံၢ်လီၤဝဲဒၣ်လၢ အဲကလံး တၢ်တူၢ်လိာ်ဝဲဒၣ်လၢအဝဲကဘီယူၤပျီ special လီၤ. သနာ်က့ Zelensky စံၣ်လီၤဝဲဒၣ်လၢကဘီယူၤပူၤန့ၣ် အဝဲဒၣ် အထၢၣ်အမိၢ်သ့ၣ်တဖၣ်န့ၣ်န့ၣ် အတမၢအပှၤဝံၤနီၣ်ဘၣ် အဝဲ ကးဆ့ကၤတဘ့ၣ်လီၤလီၤလီၤ ကွၢ်လၢအလဲၤဟံၣ်ဝါကးဆ့ကၤဘ့ၣ်န့ၣ်လီၤ. ပှၤဝဲကၠီဝဲဒၣ်ဒီးထၢၣ်လၢကပၤန့ၣ် ခးဖျၢၣ်ခးဖျၢၣ် တၢ်န့ၣ်ကမ့ၢ်အလံာ်အလဲၢ်သ့ၣ်ဧါသိးနီၤ information နီၤ ခးဖျၢၣ်ဖျၢၣ်စံၣ်လီၤလၢ အဝဲဒၣ်ကဘီယူၤပူၤန့ၣ် ကစၢ်ဝံကစၢ်ယီၤလီၤ အတမၢပှၤညီနီတဂၤယီၤနီၣ်ဘၣ် အဝဲန့ၣ်ခိၣ်နၢ်လၢပကတဲလဲၣ် တအိၣ်ဒီးတၢ်သးထီၣ်ထီဘၣ်ဒီးခဲခဲန့ၣ် တၢ်ဒုးတၢ်ယၤန့ၣ် အိၣ်ဝဲဒၣ်လၢ war zone ဒီးဖဲန့ၣ် တၢ်တဲအါဝဲဒၣ်ဖဲဟံၣ်ဝါဝံၤလီၢ်ခံန့ၣ် အဝဲတဂၤန့ၣ် လဲၤတီၢ်ဝဲဒၣ် golf နီၤ အဝဲတဂၤန့ၣ် လဲၤတီၢ် golf ပှၤတီၢ် golf န့ၣ်မ့ၢ်လီၤ အိၣ်ဝဲဒၣ် Donald Trump န့ၣ် ဒီးအဝဲတဂၤအီၤဒုဒီး မၤမတၤလီၤ လဲၤဒိး ski ဟါ လဲၤဒိး ski ဟါ အပှၤဒိး ski ဟါန့ၣ်မ့ၢ်လၢယကဲကျါန့ၣ် လၢအဝဲဒၣ်ကီၢ်ခိၣ်ခံဂၤန့ၣ်နီၤ ဘျီလၢမ့မ့ၢ်လၢ Zelensky ဒီးက့ၤဝဲလၢ war zone က့ၤဝဲလၢတၢ်ဒုးတၢ်ယၤအပျီပူၤန့ၣ်လီၤ. အဝဲန့ၣ်န့ၣ် ကွၢ်ဆိကမိၣ်က့ၤအီၤနီၤ. ဒီးဖဲတနံၤညါအံၤန့ၣ် တၢ်ကစီၣ်ပာ်ဖျါဝဲဒၣ်လၢ အဝဲကစီၤပၤလၢအဲကလံးနီၤ အဝဲ Prince Charles ကွဲမုာ်ဝဲဒၣ် Zelensky ထံၣ်လိာ်သးကတိၤဟ့ၣ်ဂံၢ်ဘါ ဆၢထၢၣ်ဝဲဒၣ် stay strong ဒီး အဝဲဒၣ် Zelensky ဒီးတကးဒံးဘၣ်ဖဲဖဲန့ၣ် အဝဲ sign ဝဲဒၣ်တၢ်အၢၣ်လီၤ Zelensky sign ဝဲဒၣ်တၢ်အၢၣ်လီၤလၢ loan နီၤ, loan ပမ့ၢ်တဲလၢ loan န့ၣ် ကဲကမၣ်လံ တမ့ၢ်လၢပှၤမၤစၢၤယိလၢၤဘၣ်. ခဲကအၢန့ၣ် အထံအကီၢ်မ့ၢ်မုာ်ထီၣ်ဖဲလဲၣ်တဘျီလဲၣ်န့ၣ် ကဘၣ်လီၤက့ၤဝဲ တၢ်တၤလီၤစ့တခါအံၤန့ၣ် 2.2 billion pound မ့ၢ်နီၤ လၢအဲကလံးစ့ pound တမ့ၢ် dollar ဘၣ်. 2.2 billion လၢ စ့သ့ၣ်တဖၣ်န့ၣ် ဖဲဖဲန့ၣ် အဲကလံးကီၢ်ခိၣ် Keir Starmer တဲဝဲဒၣ်ရှဲရှဲပျီပျီလၢ တၢ်ကစီၣ်ပူၤ လၢကမျၢၢ်ဖိမဲာ်ညါကသ့ၣ်ညါဝဲထွဲဝဲဒၣ် လၢ စ့သ့ၣ်တဖၣ်န့ၣ် ဘၣ်တၢ် frozen ဃာ်အီၤလၢတၢ်သ့ဝဲဒၣ် Russia အကျိၣ်စ့တၢ်ထူးတၢ်တီၤသ့ၣ်တဖၣ်န့ၣ် အကျါန့ၣ်လီၤ. တမ့ၢ်ဝဲဒၣ်စ့လၢဟဲဝဲဒၣ်လၢထံဖိကီၢ်ဖိကမျၢၢ်အတၢ်ခိတၢ်သွဲဘၣ်န့ၣ်လီၤ. တဲဝဲဒၣ်ကဲန့ၣ် ဒီးအဝဲသ့ၣ်ကဒၢဘၢဝဲဒၣ် help မ့ၢ်နီၤ ကမၤအါထီၣ်ဝဲဒၣ်တၢ်မၤစၢၤ ခံစးဆူ Ukraine န့ၣ်လီၤ. ဒ်သိးပတဲန့ၣ် အနီၢ်ကီၢ်န့ၣ် ပှၤကိးဂၤဒဲးန့ၣ် မုၢ်လၢ်ဝဲဒၣ်လၢတၢ်ဒုးန့ၣ် ကဝံၤဝဲဒၣ်လၢစီၢ်နီၤခိၣ်, ဘၣ်ဆၣ်သနာ်က့လၢ Trump အတၢ်ရဲၣ်တၢ်ကျဲၤလၢတၢ်ဒုးစီၢ်နီၤခိၣ်ဝဲဒၣ်အစံးတပံၤဘၣ်. အဃိဒၣ်န့ၣ် ပှၤတူၢ်လိာ်ဝဲတသ့နီတဂၤအဃိန့ၣ် ပိၢ်စၢ်ဒ်သိးလၢတၢ်ဒုးကစဲးလဲၤဒံး အဃိန့ၣ် ပှၤလၢအမၤစၢၤတရၢန့ၣ် ကဘၣ်ဆဲးမၤစၢၤဒ်န့ၣ်လီၤ. အဃိသတးဒီး ဖဲလၢ အဝဲဒၣ်အမဲရကၤပျၢ်စုပျၢ်ခီၣ်လံဘျီဒ်န့ၣ် လၢန့ၣ်တရၢန့ၣ် ကဘၣ်ဒၢဘၢဝဲဒၣ် ကဘၣ်မၤဝဲဒၣ်ခံစးအသၢစးလၢတၢ်မၤစၢၤဆူ Ukraine ကဆဲးဒုးတၢ်တၢ်လိၣ်တၢ်လဲၤမ့ၢ်ကျိချံအမနုၤအမတၤသ့ၣ်တဖၣ်န့ၣ်လီၤ. အန့ၣ်တခါ ဒီးဖဲဖဲန့ၣ် Macron တဲဝဲဒၣ်လၢ ဖဲမဟါကအု အဝဲဖဲမဟါကအု သုသ့ၣ်နီၣ်တၢ်ဒံးဧါလၢ Donald Trump တဲဝဲဒၣ် Zelensky လၢ နၤန့ၣ်နတွံၢ်နုာ်လီၤနသးလၢ တၢ်ဒုးသၢဘျီ, တၢ်ဒုးဟီၣ်ခိၣ်တၢ်ဒုးသၢဘျီဘျီမ့ၢ်နီၤ. အပိၢ်စၢ်န့ၣ် ဒ်သိးလၢ နအဲၣ်ဒိးဒုးအိၣ်ထီၣ်ဝဲဒၣ်ဟီၣ်ခိၣ်တၢ်ဒုးသၢဘျီဘျီ လၢနတအဲၣ်ဒိးမၤဝံၤတၢ်ဒုးစဲးလီၤမံၤဘၣ်. ဒီး ဒ်သိးပတဲန့ၣ် အန့ၣ်တဂၤဒ်တဲဝဲဒၣ်တမ့ၢ်ဘၣ် အ one piece ယလီၢ်ကီဝဲဒၣ်တၢ်မုာ်တၢ်ခုၣ်လီၤ. ဘၣ်ဆၣ်သနာ်က့တၢ်မုာ်တၢ်ခုၣ်လၢအဂၢၢ်ကျၢၤလီၤ. တမ့ၢ်ဝဲဒၣ် ceasefire နကလဲၤခူၣ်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 တၢ်ဝံၤလီၢ်ခံဒီး Russia ဟဲက့ၤခးဒီးယၤ တမ့ၢ်ကဲကဲန့ၣ်ဘၣ်မ့ၢ်နီၤ. အဃိန့ၣ် အဝဲတဂၤဒီး အဲၣ်ဒိးလဲၤခူၣ်လီၢ်ကီက့ အဝဲတဂၤဒီးလီၢ်ကီဝဲဒၣ်ထံကီၢ်တၢ်ဂၢၢ်တၢ်ကျၢၤတၢ်ဘံၣ်တၢ်ဘၢ အဖီခိၣ်န့ၣ်ဒီး လၢခံလၢခံလီၤဒီး အဝဲဒၣ် Donald Trump တဲဝဲဒၣ်နၤန့ၣ် နတလီၢ်ကီဝဲဒၣ်တၢ်မုာ်တၢ်ခုၣ်ဘၣ် နအဲၣ်ဒိးမၤတၢ်မုာ်တၢ်ခုၣ်ဘၣ် လၢန့ၣ် Russia အဲၣ်ဒိးမၤတကဲလၢၤဘၣ်လံ. Russia အဲၣ်ဒိးမၤဝဲသ့ Russia ဒၣ်က့တၢ်ဒုးမ့ၢ်ဝံၤဒီး ဖဲလၢ အဝဲဒၣ်ဆၢကတီၢ်ဖဲအ ceasefire မ့ၢ်ပှ့ၤနံၣ်ပှ့ၤနံၣ်ဒီး အဝဲကလဲၤခူၣ်ဘၣ်ဝဲဒၣ် ဟီၣ်လာ်တၢ်ထူးတၢ်တီၤခံဂၤန့ၣ်က့မ့ၢ်ဧါ. အဝဲဒၣ်တၢ်န့ၣ်ဖျါရှဲရှဲလီၤ အရှဲန့ၣ်နဃုတဘၣ်လၢၤဘၣ် တမူတကိးသ့ၣ်န့ၣ် လိၣ်ဘၣ်တဲခဲခဲလၢၤဘၣ်. အဃိသတးန့ၣ်ဒီး တဲဝဲဒၣ်လၢ Zelensky န့ၣ် ကမ့ၢ်ဝဲဒၣ်ပှၤတဂၤလၢကတွံၢ်နုာ်အသးလၢ ဟီၣ်ခိၣ်တၢ်ဒုးသၢဘျီစံးဒၣ်န့ၣ်ဒီး တၢ်ဟီၣ်ခိၣ်တၢ်ဒုးသၢဘျီဘျီမ့ၢ်ကဲထီၣ်န့ၣ် အဝဲကမ့ၢ်ဝဲဒၣ်လၢ Ukraine အဃိလီၤ. ဘၣ်မနုၤအဃိလဲၣ် ခဲခဲတၢ်ဒုးလၢ Russia Ukraine န့ၣ် အမဲရကၤတဲဝဲဒၣ်လၢအလိၣ်ဝဲဒၣ်လၢ Ukraine လီၤ တလိၣ် Russia ဘၣ်. အဃိန့ၣ် Russia လီၢ်ကီဝဲဒၣ်နကီၢ်အဃိန့ၣ် ကဘၣ်လဲၤဒုးဝဲဒၣ်ဒီး အဝဲလုၢ်ထီၣ်ဝဲဒၣ်အသုးဖိသံၣ်ဖိသးသမူဒီဒူၣ်အထၢ ကနၣ်တသ့အါဘၣ်တၢ်တခါတမံၤတပၤအံၤနီၤ. ဒီးဒ်လဲၣ်ဒ်လဲၣ်ဃီဒီး Macron တဲဝဲဒၣ်လၢ Macron လၢအကဲဝဲဒၣ် France ကီၢ်ခိၣ်န့ၣ် သးဝဲဒၣ်ဒ်သးမၤတၢ်ဆၢတဲာ်ဒ်အဂ့ၤကတၢၢ်လံမ့ၢ်နီၤ. ပမၤစၢၤဝဲဒၣ် Ukraine န့ၣ် မ့ၢ်တၢ်လၢတၢ်ဆၢတဲာ်လၢအဂ့ၤ, ဒီးတၢ်ဒုးတဝံၤဒံးဘၣ်ဒီး ပကဘၣ်ဆဲးမၤစၢၤဒံးလီၤ. ဒီးတၢ်ဒုးဟီၣ်ခိၣ်တၢ်ဒုးမ့ၢ်ကဲထီၣ်ဘၣ်ဖုးဝဲဒၣ် သၢဘျီတဘျီ ဘၣ်ဖုးမ့ၢ်နီၤ မ့ၢ်ကဲထီၣ်ဘၣ်ဖုးအီၤဒ်န့ၣ် တဲဝဲဒၣ် တမ့ၢ်ဝဲဒၣ်လၢ Ukraine အဃိ ဒ်သိးလၢ Trump တဲဝဲဒၣ်ဘၣ်. ဒီးဖဲဖဲန့ၣ် အဝဲရှဲပၠးဝဲဒၣ်တစဲးဖိလၢ မ့ၢ်နကွၢ်ဖျါရှဲရှဲယၤ တဲဝဲဒၣ်နီၤ Russia လဲၤဒုးဝဲဒၣ် Ukraine တမ့ၢ်ထဲလဲၤဒုးဝဲဒၣ်တဂၤဘၣ်, ဝဲဒၣ်ဒီးအသကိးလၢလီၢ်ခံ North Korea သုးဟဲတကလးဘျဲၣ်, ဒီးပတဲတမ့ၢ်ဒီးတၢ်ဒုးတဝံၤဘၣ်ဒီးကဟဲအါထီၣ်ဒံး, ဒီးကွဲဒၣ်ဒီးအသကိး Iran, ဆှၢန့ၢ်အီၤ drone ဆှၢန့ၢ်အီၤ missile ခးလဲၤလူၤ, ဖဲလၢအဝဲ Donald Trump ဒီး Zelensky ထံၣ်လိာ်သးဝံၤလီၢ်ခံဟဲက့ၤဒံးတၢ်တသီအံၤန့ၣ် Russia ခးတၢ်ကၢန့ၢ်အလီၢ်ဒံး ခးဃီၤ drone န့ၣ် နကနၣ်ဃီလီၤပျံၤလီၤဖုးအဘ့ၣ်ညါလၢကယၤကယၤကယၤနီၤ, ဒီးဒ်သိးပတဲန့ၣ် လီၤတဲာ်တနီၤ တလီၤတဲာ်တနီၤလၢအဝဲဒၣ် Ukraine ကီၢ်ပူၤန့ၣ် လၢ war zone တၢ်လီၢ်လၢတၢ်ဒုးသ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်ဒီးကၠီၣ်မဲာ်ကၠီၣ်နါတချုးဘၣ်, သနာ်က့လၢအိၣ်ယံၤထီၣ်တကျးန့ၣ် ဟီဒုဒီး အိၣ်ဘၣ်ဝဲဒၣ်တၢ်အိၣ်မူဒ်သိး normal ဒံး, မ့ၢ်အိၣ်လၢတၢ်မဲာ်ညါဘူးဒီးတၢ်ဒုးကျးန့ၣ်ဒုး ကိးမုၢ်နံၤဒဲးန့ၣ် ကၠီၣ်မဲာ်ကၠီၣ်နါတချုးဘၣ်, Russia ခးတံၢ်လီၤမ့ၢ်နီၤ, အဃိဒီး Macron တဲဝဲဒၣ်ဒီး အဝဲန့ၣ်န့ၣ် အဝဲန့ၣ်ရှဲရှဲဖိလီၤလၢ ဟီၣ်ခိၣ်တၢ်ဒုးမ့ၢ်ကဲထီၣ်န့ၣ် မ့ၢ်ကကဲထီၣ်လၢမတၤတဂၤအဃိလဲၣ်, Ukraine ဒီးဒုးဒီသဒၢအသးတဂၤန့ၣ်လီၤ, ပှၤဒုးကၠီတသ့နီတဂၤဘၣ်, ပှၤမၤစၢၤတၢ်စုတၢ်ဝဲဒၣ် ဒုးဝဲကဲကဲန့ၣ် တနၢၤယဲဘၣ်, ဒ်သိးန့ၣ် ပတဲန့ၣ် Ukraine န့ၣ် မ့ၢ်အကနၢၤအကဆိ ပတသ့ၣ်ညါဘၣ်, သနာ်က့တၢ်လၢပသ့ၣ်ညါခဲမ့ၢ်န့ၣ် အဝဲန့ၣ်ဒုးတၢ်လၢဒီသဒၢအသး ဒုးလဲၤလိၤလီၤ, သနာ်က့ပှၤလၢအလဲၤဒုးဂီၤဒီးန့ၣ် တွံၢ်လီၤတွံၢ်ဃုာ်ဝဲဒၣ်ဒီးတမူတကိး North Korea ပပၢ် Iran ပပၢ်, ဒီးအဝဲအံၤန့ၣ် တၢ်ဒုးဟီၣ်ခိၣ်သၢဘျီလီၤ မ့ၢ်ကဲထီၣ်န့ၣ် ကတဲလၢလိၣ်ဝဲ Ukraine သ့ဒံးဧါနီၤ, ဖဲန့ၣ် အဝဲဒၣ် Macron တဲဝဲဒၣ်လၢတၢ်ကစီၣ်ပူၤ ရှဲပၠးဝဲဒၣ်ဒီး ပှၤလၢကနၣ်တၢ်သ့ၣ်တဖၣ်ဒီး ကနၣ်ဒီးက့ၤတပဲာ်ထံနီၤဖးသ့ၣ်ညါဘၣ်, ကွၢ်လၢကပဲာ်ထံနီၤဖးဝဲဒၣ်န့ၣ်လီၤ. ဒီးပတဲဒ်သိးဖုခီၣ်နာ်က့န့ၣ် တဲဝဲဒၣ်တၢ်ကဲထီၣ်သးလၢဟံၣ်ဝါမး တဲဝဲဒၣ်မ့ၢ်တၢ်လၢ မ့ၢ်တၢ်လၢတူၢ်လိာ်တသ့ဘၣ်နီၤ လီၤမဲာ်ဆှးဒိၣ်မး ဘၣ်မနုၤဃိ တၢ်တဲသကိးတၢ်လၢစီၤနီၢ်ခိၣ် ဒီးလၢဒ်သိးလၢတဲသကိးဒၣ်လၢထံရူၢ်ကီၢ်သဲး တၢ်ကတိၤန့ၣ် တဘၣ်သူဝဲဒၣ်တၢ်သူၣ်ဒိၣ်သးဖျိး တဘၣ်သူဝဲဒၣ်တၢ်လံလါသ့ၣ်တဖၣ်န့ၣ်ဘၣ်မ့ၢ်နီၤ မ့ၢ်တၢ်လၢအရ့ဒိၣ်မးလၢအဝဲဒၣ် တၢ်ကဘၣ်ပာ်လံာ်ပာ်ကဲဝဲဒၣ် တၢ်အၢၣ်လီၤမ့ၢ်ဂ့ၤ တၢ်တဲသကိးမ့ၢ်လၢခိၣ်နၢ်သ့ၣ်တဖၣ်အံၤ လၢမ့ၢ်ဘၣ်ဃးလၢတၢ်ကတိၤတၢ်လၢထံရူၢ်ကီၢ်သဲးမ့ၢ်နီၤ ဘၣ်မနုၤဃိလၢတၢ်မၤဟါကၢၤ အဝဲသ့ၣ် လဲၤတဲတၢ်လၢစီၤနီၢ်ခိၣ်လၢထံရူၢ်ကီၢ်သဲးလီၤမ့ၢ်နီၤ ကဆဲးလီၤမ့ၢ်ဆဲးလီၤသးလၢ တၢ်ကစီၣ်အမဲာ်ညါမနုၤမတၤသရၣ်ယဲတၢ်တကဲထီၣ်ဘၣ်ဒ်သိးပတဲန့ၣ်မ့ၢ်နီၤ အန့ၣ်တခါ ဒီး ဖဲလၢ Ukraine တဲအၢတဲသီဝဲဒၣ် Russia ဒီးတဲအၢတဲသီမ့ၢ်ဘၣ်တၢ်အတဲတၢ်န့ၣ်အဘၣ်အံၤမ့ၢ်နီၤ တဲ Russia ဟဲဒုးသး Russia အီၣ်ဟုၣ်ဖိသၣ် Russia မၤမနုၤမၤတၢ်တတီတၢ်အၢၣ်လီၤဘၣ် ဒီးဆဲးလီၤမံၤဃဲဃဲ ပှဲၤန့ၣ်ပှဲၤန့ၣ် ဘၣ်န့ၣ်ဖဲန့ၣ် အဝဲဒၣ် Putin ပကတဲလဲၣ် အဝဲဒၣ် Donald Trump ကနၣ်တမုာ်ဘၣ် Donald Trump ကိၢ်လိာ်ထီၣ်တၢ်ဒီး ကိၢ်လိာ်ကိၢ်လိာ် ဒီးလၢအပူၤကွံာ် Donald Trump ကိးဝဲဒၣ် Zelensky လၢ dictator န့ၣ် ဖဲ လၢအမဲာ်ညါတနံၤတချုးလၢ Donald Trump ထံၣ်ဒီး Zelensky ဘၣ်န့ၣ် အထံၣ်ဆိဝဲဒၣ် အဲကလံးကီၢ်ခိၣ်မ့ၢ်နီၤ ဖဲဖဲန့ၣ်န့ၣ် အဝဲ ပှၤမၤတၢ်ကစီၣ်ဖိသံကွၢ်ဝဲဒၣ် Donald Trump န့ၣ်လၢ အဝဲဒၣ်နကိးဝဲဒၣ် Zelensky လၢ dictatorship န့ၣ် အဘၣ်လဲၣ်မ့ၢ်နီၤ တၢ်သံကွၢ်နကိးဝဲဒၣ် အဝဲဒၣ် နဆိကမိၣ်ယဲလဲၣ်မ့ၢ်နီၤ နလဲၤကိးဝဲဒၣ် Zelensky လၢ dictator မ့ၢ်နီၤ dictator န့ၣ် ဘၣ်န့ၣ်ဖဲဖဲန့ၣ် အဝဲ Donald Trump တဲဝဲဒၣ် ယကိးအီၤတဲဝဲဒၣ် ယတကိးဘၣ်တဲဝဲဒၣ် ယနာ်လၢယတကိးအီၤကဲန့ၣ် နီတဘျီဘၣ် အဝဲန့ၣ်န့ၣ် စလံဖ့ကၠိလီၤ ခဲကဲကဲထီၣ်ဂ့ၤ စလံဖ့ Trump လံနီၤ ပူၤကွံာ်အီၤပကိးစလံဖ့ကၠိ ကဲထီၣ်ဝဲဒၣ်စလံဖ့ Trump လံ ဒီးဖဲယကဒုးကနၣ်သုတစဲးဖိနီၤ မ့ၢ်အသီယသ့ၣ် Did I say that? I can't believe I said that. Mr. President, do you still think that Mr. Zelensky is a dictator? Did I say that? I can't believe I said that. Next question. အဝဲန့ၣ်ပနၢ်ဟူလီၤနီၤ, အဃိန့ၣ် တဲပှၤသံကွၢ်နကိးဝဲဒၣ်လၢ dictator, မ့ၢ်ဧါ တၢ် ယကိးလၢ dictator ဧါ တဲဝဲဒၣ် ယတကိးကီၢ်ဘၣ် တဲဝဲဒၣ် ယတကိးဘၣ်မး အဝဲတဲဝဲဒၣ်ဂ့ၢ်လိာ်ဝဲ အဃိသတးန့ၣ် အဝဲတခါန့ၣ် ပဘၣ်နၢ်ပၢၢ်က့ၤလီၤ အဝဲအသးပှၢ်လီၤဒုးမ့ၢ် တဘျီတခီၣ်တဲတၢ်ဒုး သးပ့ၤနီၣ်ဝဲအိၣ်သနာ်က့ တမ့ၢ် ယဆိကမိၣ်သးမ့ၢ်အပာ်သးပ့ၤနီၣ်သးတၢ်အ post လီၤဝဲဒၣ်လၢ Truth Social ဒၣ်ပှၤထံၣ်ဟီၣ်ခိၣ်ဒီတဖျၢၣ် အမ့ၢ်တ delete ဘၣ် အမ့ၢ်က့ၤကွၢ်ဒီးအိၣ်ဒံးလီၤမ့ၢ်နီၤ အကိးဝဲဒၣ် Zelensky လၢ dictator န့ၣ် ပှၤတူၢ်လိာ်တန့ၢ်လၢကီၢ်နီတဂၤဒီး တခါန့ၣ် သနာ်က့တဲဝဲဒၣ်သးကိးအီၤသးတကိးကီၢ်ဘၣ် တဲဝဲဒၣ် အတၢ်န့ၣ်လၢဖးယံာ်လံ ဒီးပကလဲၤဝဲဒၣ်ဆူမဲာ်ညါတခါ အန့ၣ်ဘၣ်ဃးဝဲဒၣ်လၢ loan နီၤ တၢ်မၤစၢၤလၢအဂၤဟဲဒံး Finland နီၤ ထံဂုၤကီၢ်ဂၤဟဲဒံး သနာ်က့မ့မ့ၢ်လၢ Hungary တဘ့ၣ်န့ၣ်ဒုး တအဲၣ်ဝဲနီတစဲးဘၣ် မ့ၢ် Hungary တဘ့ၣ်ဒီးတစဲး Ukraine ဘၣ်လၢညါလံ ဘၣ်မနုၤဃိအဝဲန့ၣ်မၤသကိးတၢ်ဒီး Russia မ့ၢ်နီၤ အန့ၣ်တခါ ဒီးဘၣ်ဆၣ်သနာ်က့ဒီး ပကတဲတ့ၢ်မးလၢအဝဲ Zelensky အီၤဒုးဒီးကဲဝဲဒၣ် ပှၤနီၢ်ဆံး အမဲရကၤအီၤဒုးကဲပှၤနီၢ်ဒိၣ်မ့ၢ်ဧါ အဃိသတးန့ၣ် တၢ်ခဲလၢာ်ခဲဆ့န့ၣ် လီၤတံၢ်လံသမူသကိးသ့ၣ်နီၤ အမဲရကၤမ့ၢ်တပာ်ဘၣ်န့ၣ်တဝံၤဘၣ် အမဲရကၤမ့ၢ်တပာ်ဘၣ်န့ၣ်တသ့ဘၣ် ပှၤလၢအနၢၤဝဲဒၣ်အမဲရကၤန့ၣ်န့ၢ်န့ၣ် အိၣ်ဒၣ် sorry ပှၤလၢအနၢၤဝဲဒၣ် Russia န့ၢ်ဒီးတရူးန့ၢ်န့ၣ် အိၣ်ဒၣ်ထဲအမဲရကၤလီၤ ဒီးခဲခဲမၤဒ်လဲၣ် အမဲရကၤတဂၤလီၤဝဲဒၣ်လၢ Russia ထၢၣ်ဘျီဒီး ကမၣ်လံ သနာ်က့ဒီး ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်နီၤ ပတဲတ့ၢ်မးလၢခိၣ်နၢ်လၢ အဆိကမိၣ်တၢ်ထီ ဆိကမိၣ်တၢ်ဘၣ်ဒ်သိးပတဲဝဲဒၣ်ခဲက့ၤ NATO အခိၣ်လၢပကိးဝဲဒၣ် Mark Rutte တဂၤန့ၣ်န့ၣ် တဲဝဲဒၣ် Zelensky ကလဲၣ်နီၤ တဲဝဲဒၣ်လၢ ပနၢ်ပၢၢ် တၢ်အိၣ်သးလၢကဲထီၣ်သးလၢဟံၣ်ဝါမဟါကအုသု တဲအါလီၤသးန့ၣ်မ့ၢ်နီၤ သနာ်က့န့ၣ် တဲဝဲဒၣ် Zelensky န့ၣ်လၢ ဝံသးစူၤမ့ၢ်နီၤ တဆီၣ်လီၤနသး ဒီး ခီပညီနကဘၣ်လဲၤလူၤတဲက့ၤတၢ်ဒီး Donald Trump လီၤ ဒီး Donald Trump န့ၣ် မဟါကအုန့ၣ် မၤသးပှၤဝ့ၤဖးက့ၤ ဒီးအဃိန့ၣ် ခံဂၤအံၤန့ၣ် ဒ်လဲၣ်ဒ်လဲၣ်န့ၣ် အလၢ်လၤအိၣ်လၢမ့ၢ်ကဟဲက့ၤတိၢ်ကီၢ်လီၤဒီးသးအသီတဘျီဒံးဧါ ဒီးဘၣ်မနုၤဃိလဲၣ် တၢ်ဒ်သိးပတဲန့ၣ် အမဲရကၤတပာ်ဘၣ်န့ၣ်တဝံၤဘၣ် တၢ်ဒုးန့ၣ် နကဒုးမ့ၢ်ဂ့ၤ နတဒုးလီၤဘၣ်မ့ၢ်ဂ့ၤ နသးကတဲသကိးလၢစီၤနီၢ်ခိၣ်မ့ၢ်န့ၣ် အမဲရကၤကဘၣ်ပာ်လီၤ ဒီးအဝဲ အဃိသတးန့ၣ်ဒီး အဝဲ NATO အခိၣ်တဲဝဲဒၣ် Zelensky န့ၣ်လၢဒ်လဲၣ်ဒ်လဲၣ်မ့ၢ်နီၤ နကဆီၣ်လီၤနသးဒီးနကဂုာ်ကျဲးစၢး အဝဲဒၣ်က့ၤကတိၤကဒါက့ၤတၢ်ဒီး Trump ဖဲလၢတၢ်အိၣ်သး ကွဲးဘၣ်ဖဲလဲၣ်တထံၣ် အခြေအနေဂ့ၤဖဲလဲၣ်တထံၣ်မ့ၢ်နီၤ အဝဲန့ၣ်လၢ Mark Rutte ဃ့ကညးဝဲဒၣ် ဘၣ်မနုၤဃိလဲၣ် သ့ၣ်ညါဝဲဒၣ်လၢ တၢ်အံၤ တၢ်ခဲလၢာ်ခဲလၢာ်ပူၤန့ၣ် အမဲရကၤကဘၣ်ပာ် ဒီးပှၤလၢအမၤဝံၤဝဲဒၣ်တၢ်ဒုးမ့ၢ်ဂ့ၤ ပှၤလၢက support ဝဲဒၣ်တၢ်ဒုးမ့ၢ်ဂ့ၤန့ၣ် အမဲရကၤကဘၣ်ပာ်န့ၣ်လီၤ. အဝဲန့ၣ် အမဲရကၤမ့ၢ်ပှၤလၢအရ့ဒိၣ်မးဒီး ဖဲလၢအမဲရကၤ လီၤသငဲၤဘၣ်ယဲဘျီဒီး ပံၤပူၤလၢဒ်သိးပတဲန့ၣ်မ့ၢ်နီၤ မ့ၢ်လဲၤဝဲဒၣ်ကျဲလိၤလိၤကျဲဘျီဘျီန့ၣ် Russia နာ်က့ဟူးတဘူၣ်ဘၣ်တမူတကိးသ့ၣ် သနာ်က့ခဲအံၤမၤလဲၤမၤက့ၤအတၢ်လီၤဝဲဒၣ်လၢ Russia ထၢၣ်ဘျီဒီး ကမၣ်လၢကၠီ ဒ်လဲၣ်ဒ်လဲၣ်ဂ့ၤဟီဒီး ခဲပကတဲဝဲဒၣ်တၢ်ဂ့ၢ်အသီတခါ အသီတခါဘၣ် အဘၣ်ထွဲဃီၤလိာ်သးဖဲလီၤ. ဖဲအံၤန့ၣ် ယကဒုးနဲၣ်ဝဲဒၣ် information တခါနီၤ ဖဲအံၤကွၢ်ကဒီးဝဲဒၣ်အံၤတဂၤအံၤတမူနီၤ တၢ်တဂၤအံၤ ယတဲလိၤလိၤလီၤ ယကွၢ်ဒ်အံၤဒ်ရးဘၣ်ယၤလီၤ. အဝဲ Elon Musk တဂၤအံၤနီၤ အဝဲပှၤကူၣ်ဘၣ်ကူၣ်သ့ဟီ မ့ၢ်ပှၤမတၤလၢသ့ၣ်ညါဘၣ်သထ့ဟီ ဘၣ်ယၤသ့တၢ်လၢာ်ဘၣ်ဒၣ်အံၤနီၤ ဒ်လဲၣ်ဒ်လဲၣ်ဟီဒုဒီး ခဲခဲအံၤန့ၣ် အဝဲ post လီၤဝဲဒၣ်လၢ Elon Musk တဲဝဲဒၣ်လၢ US န့ၣ် ကဘၣ် exist ဝဲဒၣ်လၢ NATO န့ၣ်လီၤ. US န့ၣ် ကဘၣ်ဟးထီၣ်ကွံာ်ဝဲဒၣ်လၢ NATO န့ၣ်လီၤ. The reason why န့ၣ် တၢ်ဂ့ၢ်န့ၣ် ဘၣ်မနုၤအဃိလဲၣ် NATO န့ၣ် တၢ်လၢ NATO န့ၣ် အမဲရကၤဘၣ်ဟ့ၣ်စ့အကတၢၢ်လီၤ. ပနၢ်ဟူထီဘိလီၤ တၢ်ကစီၣ်တဲဝဲ မ့ၢ်တဲဝဲဘျီလဲၣ် အမ့ၢ် အဝဲဒၣ် NATO ဟီဒီး North Atlantic Treaty Organization ဒီးလၢကီၢ်လၢန့ၣ်ပာ်ဒီး 32 ဘ့ၣ်မ့ၢ်နီၤ ခဲန့ၣ် လၢ Euro တခီပၤန့ၣ် လၢအအိၣ်ဝဲဒၣ်လၢ North Atlantic ဒီး Atlantic လၢန့ၣ်ခီပၤန့ၣ် ကီၢ်ဘ့ၣ် 30 နာ်က့ပာ်ဖှိၣ်အသးဒီးလၢအံၤခီပၤ လၢမုၢ်နုာ်လၢအမ့ၢ်ဝဲဒၣ် Canada အမဲရကၤဒီးခံဘ့ၣ် 32 ဘ့ၣ် ဒီးပှၤလၢအဘၣ်ဟ့ၣ်စ့အကတၢၢ်န့ၣ် မ့ၢ်ဝဲဒၣ် US နီၤ ခဲအဝဲဒ်သိး ပထံၣ်ဝဲဒၣ်တၢ်ဂီၤပူၤအသိးအံၤနီၤ ပထံၣ်ဝဲဒၣ်ရှဲရှဲပျီပျီလီၤ ယကမၤဒိၣ်ထီၣ်စဲးဖိ ယကွၢ်မးတဖျါဘၣ် ယလံာ်မဲာ်ဖျၢၣ်ဒုး အဝဲအံၤနီၤ United States န့ၣ် သူဝဲဒၣ်စ့အကဘီညါလၢ 860 လၢ NATO အဂီၢ် ဒီးလ့တဒူၣ်အံၤနီၤ မၤလီၤဝဲဒၣ်ကီၢ်တပဲတပဲတပဲလ့တဒူၣ်အံၤန့ၣ် မၤဝဲဒၣ်စှၤဂၤလီၤနီၤ Canada န့ၣ် သူဝဲဒၣ် 29.8 billion မ့ၢ်နီၤ ဒီးလၢအံၤ Germany န့ၣ် သူဝဲထဲအံၤ မတၤဒုသူဝဲထဲ အိၣ်ဝဲတပဲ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  သုကထံၣ်မ့ၢ်နီၤ တခါခါခါဒၣ်ဝဲစိန့ၣ် ဒ်လဲၣ်ဒ်လဲၣ်ဒီး ခဲခဲအံၤဒုဒီး ပကထံၣ်ဘၣ်ဝဲဒၣ်လၢ Canada ဒီး အမဲရကၤန့ၣ် မၤစၢၤဝဲဒၣ်စ့ဖးအါညါ မၤစၢၤဒုစံးဒၣ်န့ၣ် အဝဲသ့ၣ်အိၣ်ဝဲဒၣ်ဒီး guideline လၢကဘၣ်လဲၤပာ်ဖှိၣ်စ့လၢ NATO မ့ၢ်နီၤ ကဘၣ်လဲၤပာ်ဖှိၣ်လၢ NATO အဃိသတးန့ၣ် ဒီးလၢခဲခဲပတဲတ့ၢ်မးလၢ ပဒိၣ်ထီၣ်သီဝဲဒၣ်လၢအမဲရကၤခဲအံၤဒီး လၢတၢ်ဂုာ်ကျဲးစၢးစိာ်က့ၤဝဲဒၣ်စ့ လီၤကီက့ၤဝဲဒၣ်ကျိၣ်စ့ သိၣ်မှံၤ တမ့ၢ်တၢ်လၢအရ့ဒိၣ်ဘၣ် အဝဲဒၣ်ဟီၣ်ခိၣ်ချၢတၢ်ဂၢၢ်တၢ်ကျၢၤ တမ့ၢ်တၢ်လၢအရ့ဒိၣ်လၢအဝဲသ့ၣ်ဂီၢ်လၢၤဘၣ် တၢ်ခဲလၢာ်န့ၣ် စ့စ့စ့ တၢ်ခဲလၢာ်န့ၣ် ထူထူထူလီၤအဃိန့ၣ် အဝဲသ့ၣ်န့ၣ် ကဘၣ်က့ၤစူၤက့ၤဝဲဒၣ်ကျိၣ်စ့ဒီး စ့သ့ၣ်တဖၣ်ကစူၤဒုစူၤလံ မ့ၢ်ကလဲၤဖဲလဲၣ်တသ့ၣ်ညါဘၣ်နီၤ သနာ်က့ဒီး မ့ၢ်လဲၤဝဲဒၣ်လၢ Elon Musk အထၢၣ်ပူၤဒီး Elon Musk သးခုလီၤ. ခဲက Elon Musk ကလဲၤအိၣ်ဝဲဒၣ်လၢ Mars အပူၤန့ၣ် လၢ ယိၤအဂၤတဖျၢၣ်အပူၤမ့ၢ်နီၤ ကဝံဒၣ်ဒီးစ့တပိၢ်ကလဲၤအိၣ်ဝဲဒၣ်လီၤ. ဘၣ်မနုၤအဃိလဲၣ် ဖဲဖဲအံၤတဲဝဲဒၣ်လၢကဘၣ်စူၤဝဲဒၣ်ကျိၣ်စ့သ့ၣ်တဖၣ်အံၤလၢကဟးဘၣ်အဃိန့ၣ် နကစူၤကျိၣ်စ့သ့ၣ်တဖၣ်ကန့ၢ်အဂီၢ်န့ၣ် နီၣ်ဂံၢ်တၢန့ၣ် အဂ့ၤကတၢၢ်န့ၣ် နကဘၣ်ဟးထီၣ်ဝဲဒၣ်လၢ NATO အပူၤန့ၣ်လီၤ. Right မ့ၢ်တၢ်လၢအဘၣ်န့ၣ်လီၤ. ဘၣ်မနုၤအဃိလဲၣ် နစ့ပှဲၤပှဲၤညါ မ့ၢ်ယၤ နစ့ပှဲၤပှဲၤညါ နကဘၣ်ဟးထီၣ်ဝဲသ့ၣ်န့ၣ် မ့ၢ်ဟးထီၣ်နကစူၤဘၣ်စ့ပှဲၤညါ မ့ၢ်ယၤ အဝဲန့ၣ်မ့ၢ်တၢ်လၢအဘၣ်န့ၣ်လီၤ. ထဲဒၣ်လၢနမ့ၢ်ကွၢ်ဝဲဒၣ်ကျိၣ်မဲာ်စ့မဲာ်ဒီး ဘၣ်လံ နကထံကီၢ်တၢ်ဂၢၢ်တၢ်ကျၢၤဒီး super power လၢ မ့ၢ်ဝဲဒၣ်အမဲရကၤဒီး democracy အကျဲသနူအ power န့ၣ်ဒီး မ့ၢ်တၢ်လၢအလီၤဘၣ်ယိၣ်ဒိၣ်မးန့ၣ် ပှၤတနီၤကွၢ်ကၠိဝဲဖျါတဖျါဘၣ်. ဘၣ်မနုၤအဃိလဲၣ် နမ့ၢ်ထံၣ်ထဲစ့န့ၣ် နကထံၣ်စ့လီၤ. ဘၣ်မနုၤအဃိလဲၣ် အဝဲအံၤမ့ၢ်ဝဲဒၣ်ပှၤလၢအကျိၣ်စ့အိၣ် ပှၤလၢစ့အိၣ်လံ စ့ဒံး ပှၤလၢထူအိၣ်လံ ထူအိၣ်ဒံးသ့ၣ်တဖၣ်န့ၣ် အဝဲအတၢ် policy ဟဲဝဲဒၣ်ကဲအံၤ အဃိသတးဒီး အဝဲအံၤဒီး Elon Musk ဒုး ဟ့ၣ်ဂံၢ်ဟ့ၣ်ဘါဝဲသပှၢ်တၢၢ်လၢကဘၣ်ဟးထီၣ်လီၤ. အဃိသတးဒီး မ့ၢ်လဲၤတဲဝဲဒၣ် Trump န့ၣ် နဆိ Trump အိးထီၣ်ကိးဘူးအဘူၣ်ဘၣ်. ဘၣ်မနုၤအဃိလဲၣ် ဒ်သိးပတဲန့ၣ် အပူၤကွံာ်န့ၣ်ဝံၤလံ ခီဖျိသးလၢအလီၢ်ခံန့ၣ်အိၣ် တၢ်လီၢ်ခံအိၣ်ဒီးအဂ့ၢ်အကျိၤန့ၣ်လီၤ. ဝဲအံၤ ဒီးဖဲလၢအဝဲအံၤန့ၣ် နကထံၣ်ဝဲဒၣ် NATO န့ၣ် ပတ့ထီၣ်ဝဲဒၣ်ဖဲ1949 လါ April ကီၢ်အဘ့ၣ် 30 အခီၣ်ထံးန့ၣ် စးထီၣ်သးကီၢ်နွံဘ့ၣ်ဃိးဘ့ၣ် လၢ North America လၢအမ့ၢ်ဝဲဒၣ်အမဲရကၤဒီး Canada ဒီးလၢ EU န့ၣ် စှၤကိးဘ့ၣ်လီၤ အခီၣ်ထံးခါန့ၣ်နီၤ. ဖဲဟီၣ်ခိၣ်တၢ်ဒုးခံဘျီဝံၤလီၢ်ခံ democracy ကျဲသနူကဆူၣ်ထီၣ်ကဂၢၢ်ကျၢၤထီၣ်ဒ်သိးဒုၣ်ဒါ ဟဲမၤန့ၢ်လၢၤတဂ့ၤ communist သ့ၣ်တဖၣ်န့ၣ်န့ၣ် တန့ၢ်လၢၤတဂ့ၤအဂီၢ်န့ၣ် အဝဲသ့ၣ်န့ၣ် ကဘၣ်တ့ထီၣ်ဝဲဒၣ်တၢ်ကရၢကရိဒီးပာ်ဖှိၣ်ထီၣ်အသးဒီးဟူးဂဲၤဝဲဒၣ် ဖဲအံၤန့ၣ် ကထံၣ်လၢအကွဲးဝဲဒၣ်နီၤ freedom နီၤ ခီပညီကဘၣ်မ့ၢ်ဝဲဒၣ်လၢ NATO အ purpose န့ၣ် အိၣ်ဝဲဒၣ်လၢ guarantee the freedom and the security of its member စံးတၢ်န့ၣ် မ့ၢ်ကဲဝဲဒၣ် member တဘ့ၣ်ဘ့ၣ်န့ၣ် တၢ်အ purpose အတၢ်ပညိၣ်သ့ၣ်တဖၣ်န့ၣ် အိၣ်ဝဲဒၣ်လၢ တၢ်ဟံးန့ၢ်ဝဲဒၣ်အဝဲသ့ၣ်တၢ်အုၣ်ကီၤ အလါ တၢ်အမၤခးန့ၢ်အီၤလၢ freedom နီၤ freedom တၢ်သဘျ့ ဒီးတၢ်ဘံၣ်တၢ်ဘၢလၢသုးခီမ့ၢ်ဂ့ၤနီၤ ခီပညီလၢထံရူၢ်ကီၢ်သဲးမ့ၢ်ဂ့ၤ လၢသုးခီမ့ၢ်ဂ့ၤန့ၣ်လီၤ. အဝဲန့ၣ်န့ၣ်လၢအတ့ထီၣ်ဝဲခီၣ်ထံးခါန့ၣ် အမဲရကၤလီၤစးထီၣ်ဝဲဆိကတၢၢ်နီၤ လၢအပူၤကွံာ်န့ၣ် ပတဲဝဲဒၣ်မ့ၢ်နီၤ ပူၤကွံာ်နံၣ်ပှဲၤဆံလီၤ 1949 ခဲအံၤခံကထိ ပှဲၤဆံလီၤ လွံၢ်ဆံဃိး တကယၤဃိးဆံဂၤ ဒွးတဘၣ်လဲၣ်လဲၣ် တၢ်စးထီၣ်သး1949 ဖဲန့ၣ်မ့ၢ်နီၤ ယဲ တၢ်ဒွးယဒွးတဘၣ်အါဘၣ် အဃိသတးန့ၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤဒီး အမဲရကၤတ့ထီၣ်ဝဲ ဒီးအမဲရကၤဒုးအိၣ်ထီၣ်ဝဲဒၣ်ကဖီၣ်လိာ်စု ဒီးကမၤဒၣ်လဲၤဝဲဒၣ်နံၣ်တဘျုးဆံညါ သနာ်က့ဒီးလၢ 2025 အံၤဒီး ကစးထီၣ်လီၤပှီၢ် ကစးထီၣ်လီၤပှီၢ်လၢ2026 ဧါ တၢ်သံကွၢ်အိၣ်ထီၣ်ဝဲဒၣ် ဒီးတၢ်သးဒ့ဒီအိၣ်ထီၣ်ဝဲဒၣ်ဒီဒူၣ်အထၢခီဖျိသးလၢ တၢ်ပံးပိာ်ဝဲဒၣ်လၢခဲခဲအံၤ ကီၢ်ခိၣ်အမဲရကၤထီၣ်အသီခဲကဲအ policy မၤတၢ် တၢ်ဂၢၢ်တၢ်ကျၢၤတအိၣ်ဝဲဒၣ်နီတမံၤလၢၤဘၣ်. ဒီးအဝဲအံၤမ့ၢ်ဝဲဒၣ်တၢ်လၢ အမဲရကၤအဲၣ်ဒိးထုးဟးထီၣ်ဝဲဒၣ်အသးလၢ NATO ခီဖျိသးလၢကစူးဘၣ်က့ၤဝဲဒၣ်စ့န့ၣ်လီၤ. ဒ်သိးပတဲန့ၣ် ဘၣ်လီၤ နမ့ၢ်ဆိကမိၣ်ဝဲဒၣ်စ့တခါန့ၣ်ဒီးအမ့ၢ် တ တၢ်ပှဲၤပှဲၤညါန့ၣ်ဒီး နဟးထီၣ်ဆူဘၣ်န့ၣ် နစ့ကလဲၤဝဲန့ၣ် နထၢၣ်အိၣ်ဒီဒူၣ်, ဘၣ်ဆၣ်သနာ်က့ဒီး ပှၤလၢအသးခုန့ၣ် ကမ့ၢ်မတဂၤလဲၣ်. ဒ်သိးပတဲန့ၣ်မ့ၢ်နီၤ, န့ၣ်တိၢ်ပာ်ဖှိၣ်ထီၣ်အသးန့ၣ် Russia ပျံၤတၢ်ဖဲညါန့ၣ် လိၣ်တဲာ်ဘၣ်နီၤ. အဝဲကလဲၤအါထီၣ်ပၠးဒီး Ukraine တဘ့ၣ်န့ၣ် အဃိန့ၣ် Russia တူၢ်န့ၢ်ဘၣ်ဒီး Russia လဲၤခးဝဲဒၣ် Ukraine န့ၣ်လီၤ. အဝဲန့ၣ်န့ၣ် ဒီး မ့ၢ်တဲလၢ NATO ဟးထီၣ်လၢကီၢ်အဂၤတဘ့ၣ်ဘ့ၣ် ဒ်သိးလၢကီၢ်ဖိဆံးမနုၤမတၤ မ့ၢ်ဟးထီၣ်ဒီး ဘၣ်သ့ၣ်သ့ၣ်လၢ အဝဲဒၣ် ပကတဲလဲၣ် တဘၣ်ဃူဘၣ်ဃးဝဲဒၣ် Russia ဘၣ်. လၢအမဲရကၤဘၣ်မ့ၢ်ဟးထီၣ်န့ၣ်ယၤ ယတဲန့ၣ် ပှၤလၢအသးခုန့ၣ်မ့ၢ်လၢသုဆိကမိၣ်ဘၣ်. မ့ၢ် Putin ဒ်စနၤ အကနံၤဒဲစုအီၣ်ပၠးညါဖီ ဆိကမိၣ်တမူဝဲလၢကလဲၤပၢဝဲဒၣ် Europe ဘ့ၣ်န့ၣ် ဒီဘ့ၣ်လံ အဝဲန့ၣ်န့ၣ် လီၤတံၢ်ဒံးသမူသကိး. အဝဲအံၤတၢ်လၢပဘၣ်ဆိကမိၣ်စ့ၢ်ကီး သနာ်က့ဒီးအါစုအါဘျီဒီး ဒ်သိးပတဲန့ၣ် Trump ဒုး အဝဲတပီ ဟံးကနၣ်ပှၤတၢ်ဟ့ၣ်ကူၣ်ဟ့ၣ်ဖးအသိၣ်မှံလၢၤဘၣ်ခဲခဲအံၤန့ၣ် မူလၢမတၤလၢသ့ၣ်ညါလၢၤဘၣ်နီၤ. အဝဲအံၤလၢတၢ်မၤအသးမ့ၢ်တၢ်လၢအလီၤဘၣ်ယိၣ်တခါစ့ၢ်ကီးဒၣ်လၢ အမဲရကၤ တဘျီခါတ့ထီၣ်ဝဲဒၣ် NATO န့ၣ် မ့ၢ်ကဟးဂီၤဧါတဟးဂီၤဧါန့ၣ် ပဘၣ်ကွၢ်ထွဲဝဲဒၣ်ခံန့ၣ်လီၤ. ဒီးဖျါသးလၢအမျးကယၤန့ၣ် အါမးလၢ ကထုးဟးထီၣ်သ့သ့ ဘၣ်မနုၤဃိလဲၣ် စ့လဲလဲလီၤ မ့ၢ်ယၤစ့လၢာ် ဒီးစ့လၢာ်စ့လၢာ်ဖဲမဟါကအု အဝဲမၤထီၣ်အသးလၢဟံၣ်ဝါတကွဲး အဝဲသ့ၣ်အ့ၣ်လိာ်အသးတဲအါလိာ်သးဝံၤလီၢ်ခံန့ၣ် Ukraine အသိၣ်မှံလၢကီၢ်နီၣ်ဝ့တဘ့ၣ်နီၤ, ကီၢ်နီၣ်ဝ့တဘ့ၣ်န့ၣ် ပတဲတ့ၢ်မးလၢပှၤကဲဝဲဒၣ်သထ့ supply လၢအဝဲသ့ၣ်ထုးထီၣ်သိ ပှၤဆါသိနီၤ, လၢတမ့ၢ်ဝဲဒၣ်နီၣ်ဝ့ပဒိၣ်ဘၣ်, တမ့ၢ်လၢအမ့ၢ်ဝဲဒၣ်နီၣ်ဝ့ပဒိၣ်ဘၣ်နီၤ. ယကဒုးနဲၣ်ဝဲဒၣ်တၢ်ဂီၤတဘ့ၣ်ဖိ, ဒီးယတဲတၢ်ဟဲပှဲၤနၣ်ရံၣ်လီၤအ့ၣ်ဒီး တၢ်တဲတဲသံထီတဘၢဘၢအံၤမ့ၢ်တၢ်ဂ့ၤ ယနၣ်ရံၣ်ကဘၣ်လီၤ တစိၢ်ဖိယဘၣ်ထီၣ်တၢ်အိၣ်ဖှိၣ်မး, အဝဲအံၤဒီးဖဲယကဒုးနဲၣ်ဝဲဒၣ်တၢ်ဂီၤတဘ့ၣ်နီၤ ဖဲန့ၣ် နကထံၣ်ဝဲဒၣ်နီၤ နီၣ်ဝ့ တၢ်လၢ ပသ့ၣ်ညါဝဲဒၣ်န့ၣ် အမဲရကၤသုးန့ၣ် အိၣ်ဝဲဒၣ်လၢဟီၣ်ခိၣ်ချၢဒီတဖျၢၣ်လၢသိၣ်မှံၤအိၣ်တၢ်လီၢ်နီၤ, အိၣ်ဝဲဒၣ်လၢ Indo-Pacific အိၣ်ဝဲဒၣ်လၢ Europe အိၣ်ဝဲဒၣ်လၢပီၣ်လဲၣ်ဘီဒံးဟးဒီးအချံကဘီသုးသ့ၣ်တဖၣ်န့ၣ် ဘၣ်မနုၤဃိလဲၣ် အဝဲသ့ၣ်ကဘၣ်ဟံးတၢ်ဘံၣ်တၢ်ဘၢမ့ၢ်ယါကဒီသဒၢဝဲဒၣ်သိၣ်မှံၤသ့ၣ်တဖၣ်န့ၣ် ဒီးလီၤမူဒါ ဒီးအဝဲဒၣ်မ့ၢ် အ drone ဟးဆှၣ်တၢ်ဟီ မ့ၢ်အကဘီယူၤဟးဆှၣ်တၢ် တၢ်ဂ့ၢ်ဂ့ၢ်ဂီၢ်အိၣ်မ့ၢ်ဒၣ်ကဘၣ်ဟး အဃိန့ၣ် အသုးသ့ၣ်သုးကဘီသ့ၣ်တဖၣ်န့ၣ် အိၣ်တၢ်လီၢ်သ့ၣ်တဖၣ်န့ၣ် ထီထီလီၤလီၤဟးဆှၣ်တၢ်န့ၣ် နဘၣ်ဘိသိဝဲ သိတအိၣ်ဘၣ်နကဘီလဲၤဘၣ်ဝဲလဲၣ် ဖဲဖဲန့ၣ်ဒီး ဖဲဖဲန့ၣ် supply လၢပတဲတ့ၢ်မးလၢ နီၣ်ဝ့ အဝဲဒၣ်သထ့သကွဲၤလၢအဆါအီၣ်သိသ့ၣ်တဖၣ်လၢ ပီၣ်လဲၣ်ကၢၢ်ခိၣ်သ့ၣ်တဖၣ်န့ၣ် အဝဲသ့ၣ် boycott မ့ၢ်နီၤ အဝဲသ့ၣ်စးတပျးဝဲဒၣ်လၢ တဘိန့ၢ်ဝဲဒၣ်အမဲရကၤသုးကဘီသ့ၣ်တဖၣ်န့ၣ် အသိလၢၤဘၣ်. တဘိဒုးမၤဘၣ်ဝဲလဲၣ်လၢန့ၣ်ဒုး အိၣ်ကဲထီၣ်က့ၤလၢပီၣ်လဲၣ်ပူၤတဘ့ၣ်ဘ့ၣ်ဘ့ၣ် ဘီမၤလဲၤမၤက့ၤတနံၤညါ ပနၢ်ဟူလၢအဝဲ ကျဲၤလီၤက့ၤအသးမ့ၢ်နီၤ ဖဲဖဲန့ၣ် US ဃ့ကညးက့ၤဝဲဒၣ်ကတိၤတၢ်ဒီးနီၣ်ဝ့ပဒိၣ်ပှၢ်ဒီး နီၣ်ဝ့ပဒိၣ်ပှၢ်သ့ၣ်တဖၣ်န့ၣ် လဲၤကတိၤကဒါဒီး ပကတဲတ့ၢ်မးလၢ supply ပှၤလၢသထ့သကွဲၤလၢ အဘိသိလၢထံကၢၢ်ခိၣ်သ့ၣ်တဖၣ်န့ၣ်အသိး ဘျီဒီးဖျါသးန့ၣ်လၢပိၢ်စၢ်န့ၣ် တယံာ်တမီၢ်လၢၤဘၣ်န့ၣ် က့ၤက့ၤ အိးထီၣ်ကဒါက့ၤဝဲဒၣ်နီၤ ကတဲလီၤက့ၤသးဘၣ်နၤဘၣ်နၤဒီး ကဘိကဒါက့ၤန့ၢ်ဝဲဒၣ် အမဲရကၤသုးကဘီထီထီလီၤလီၤ ဖဲဝဲဒၣ်သ့ၣ်တဖၣ်န့ၣ် ဘိသိန့ၣ်လီၤ. အဃိသတးန့ၣ် အါစုအါဘျီန့ၣ် ပနီၢ်ဒိၣ်တၢ်ကယၢၤနာ်က့ ပနီၢ်ဒိၣ်လီၤ ပမ့ၢ်သးပ့ၤနီၣ်ပှၤနီၢ်ဆံးဆံးန့ၣ် ပှၤနီၢ်ဆံးဆံး တၢ်လၢတၢ်ဃံသးမ့ၢ်အ့ၣ်တၢ်တဘျီတခီၣ်န့ၣ် နတသ့ၣ်ညါဘၣ်လၢအ့ၣ်နၤဘ့ၣ်အါလီၤဆါသးဂ့ၤထၢယံၤ မ့ၢ်တၢ်ဂ့ၤဘၣ်. အဃိန့ၣ် ပဆိကမိၣ်ဒၣ်က့လဲလဲလီၤဘျီတခီၣ်န့ၣ် ပသးပ့ၤနီၣ်က့ၤတၢ်ပံၤတနူၤတၢ်ပံၤတနံၤလၢ အကဟဲမၤဘၣ်ဒိဆါက့ၤပှၤန့ၣ်သ့က့ၤ. ဒီးအဂၤတမံၤန့ၣ် စံးဒၣ်န့ၣ် အမဲရကၤန့ၣ် နထိၣ်သတြီၤတဘၣ်ဘၣ်လၢအဝဲဒၣ်ထံဂုၤကီၢ်ဂၤဖဲလဲၣ်တဘ့ၣ်လဲၣ်န့ၣ် ကဘီယူၤယီၤသုးယီၤစ့ယီၤမ့ၢ် super power ယီၤ တၢ်ခဲလၢာ်ခဲဆ့န့ၣ် အမဲရကၤအိၣ်လၢ top န့ၣ် အဝံၤဖဲန့ၣ်လီၤ. ပမ့ၢ်ကွၢ်လၢတၢ်ဂံၢ်ဆူၣ်ဘါဆူၣ်သ့ၣ်တဖၣ်န့ၣ် လၢအအိၣ်ဖျါန့ၣ် မတဂၤမးတနၢၤအီၤဘၣ်န့ၣ် အလီၤတံၢ်လံ. ဘၣ်ဆၣ်သနာ်က့န့ၣ် consequence လၢအကပိာ်ထီၣ်သးခံန့ၣ် အဝဲမ့ၢ်မၤဆါမဲာ်အသးယံာ်ယံာ်လီၤ အသိၣ်မှံၤသ့ၣ်တဖၣ်န့ၣ် မ့ၢ်တကနၣ်ဃုာ်လၢ Euro ဘၣ်န့ၣ် ဘၣ်မနုၤဃိလဲၣ် တနံၤညါအံၤဒီးတမူတကိးနီၤ တနံၤညါအံၤလၢမုၢ်ဟးထီၣ်န့ၣ်နီၤ မုၢ်ဟးထီၣ်န့ၣ် Euro ကကိးဝဲဒၣ်တၢ်အိၣ်ဖှိၣ်ဒီးလီၤ အဝဲသ့ၣ်ကတဲသကိးဝဲဒၣ်ဒီးအသီတဘျီလီၤ. ဘၣ်မနုၤဃိလဲၣ် ဖဲလၢတၢ်ကဲထီၣ်သးလၢဟံၣ်ဝါပူၤလၢ Trump ဒီး Zelensky ဝံၤလီၢ်ခံန့ၣ် အဝဲသ့ၣ်တအိၣ်ဖှိၣ်ဘၣ်ဝဲဒၣ် နီတဝီဒံးဘၣ်. ဘၣ်မနုၤတၢ်အိၣ်သးန့ၣ် ဖျါစဲစဲလံမ့ၢ်ဧါ လၢအဝဲဒၣ်အမဲရကၤန့ၣ် တမၤစၢၤဝဲဒၣ် Ukraine လၢၤဘၣ် ခီဖျိသးလၢတၢ်အိၣ်သးတဂ့ၤဘၣ်လၢခဲကဲလၢ Ukraine ဒီးအမဲရကၤဘၢၣ်စၢၤခဲအံၤ ဒ်သိးလၢ ပသ့ၣ်ညါတ့ၢ်အသိးန့ၣ် အဃိန့ၣ် အဝဲသ့ၣ်ကဘၣ်ကိးထီၣ်ဖှိၣ် ဖဲမုၢ်ဟးထီၣ်ခဲအံၤဒီးကတဲသကိးဝဲဒၣ်တၢ်ဂ့ၢ်ခါန့ၣ် ပက follow ဒံးဒီး ပကတဲနီၢ်သးတကမၤဝဲဒၣ်ကဲလဲၣ်. ဒီးခဲခဲအံၤဒ်န့ၣ် စံးဒၣ်န့ၣ်ဒီး အဝဲအမဲရကၤဒုးအိၣ်လၢာ်ကၠီလံ ဘၣ်ဆၣ်သနာ်က့န့ၣ် အတ့ကဘီယူၤ အတ့ missile အတ့တၢ်မနုၤတၢ်မတၤခဲလၢာ်ခဲဆ့ ဟးထဲးအအံၤအါ မုၢ်အတကးန့ၣ် အလိၣ်ဘၣ်စ့ၢ်ကီးဝဲဒၣ်တၢ်က့အခီတၢ်ကရံၣ်ယၤန့ၣ် ဟဲဝဲဒၣ်လၢသိၣ်မှံၤအိၣ်က့ၤ ပှၤမ့ၢ်တဟ့ၣ်အီၤဘၣ်န့ၣ်နာ်က့န့ၣ် အတ့ဝဲတကဲထီၣ်က့ဘၣ် သမူသကိးသ့ၣ်နီၤ. အဃိသတးန့ၣ်ဒီး ဒ်သိးပတဲန့ၣ် အအိၣ်တၢ်ခဲလၢာ်န့ၣ် န strong နဂံၢ်ဆူၣ်ဘါဆူၣ်တၢ်ကစၢၢ် ဘၣ်ဆၣ်သနာ်က့န့ၣ် မ့ၢ်မၤသးကဲယံာ်ယံာ်လီၤဒီး အတညီဘၣ်နီၤ. ပှၤမ့ၢ်တဆါန့ၢ်လီၤနၤ rare earth ဘၣ် နသိၣ်နမှံၤသ့ၣ်တဖၣ်န့ၣ် မ့ၢ်တဆှၢန့ၢ်လီၤ တၢ်လၢနလိၣ်နကတ့တၢ်ကဘီယူၤအခံ ဘၣ်မနုၤဃိလဲၣ် တၢ်တခါတခါလၢအဝဲသ့ၣ်တ့ထီၣ်ဝဲန့ၣ် ပှဲၤတုၤလၢ ဟံးဝဲဒၣ် rare earth န့ၣ်လၢတရူးကီၢ်ညါ ဟံးဝဲဒၣ် chip န့ၣ်လၢ Taiwan မ့ၢ်နီၤ. အဃိသတးန့ၣ်ဒီး နမၤဆါမဲာ်သးယံာ် ဘၣ်မနုၤဃိ consequence န့ၣ် ကဟဲထီၣ်တၢ်တၢ်လီၤ. ခဲကဲအီၤဒ်န့ၢ်ဝဲဒၣ်တလါဘျဲၣ်ဘျဲၣ်ခံလါဒီးတပှဲၤတဝၣ်ဒံးဘၣ် ပှဲၤလံအသ့ၣ်ညါဘၣ်နီၤ တပှဲၤဒံးဘၣ်. အဖီခိၣ်န့ၣ်ဒီး တၢ်လွံၢ်နံၣ်ထီၣ်ပူၤန့ၣ် မ့ၢ်လဲၤသးယဲဒံး တၢ်အိၣ်သးလီၤပျံၤဒိၣ်မးဒီးမူတကိးသ့ၣ်နီၤ. အဃိသတးန့ၣ် ပဘၣ်ကွၢ်ကၠူၣ်ဝဲဒၣ်ခံတထံၣ်ဒံးဒီး ပကကွၢ်သဝီခဲမုၢ်ဆ့ၣ်ကအုလၢ အဝဲဒၣ် EU တၢ်အိၣ်ဖှိၣ်န့ၣ် မ့ၢ်ကတဲဒီးဝဲကလဲၣ်လၢတပာ်ဒီးဝဲဒၣ် တပာ်ဒီးအမဲရကၤလၢၤဘၣ်. ဘၣ်ဆၣ်သနာ်က့န့ၣ် သမူသကိးသ့ၣ်နီၤ ယကက့ၤကဒါဝဲဒၣ်လၢ NATO တၢ်ဂ့ၢ်တစဲးဖိ အဃိန့ၣ် န straw နတ့ထီၣ်ကဘီယူၤ နတ့ထီၣ်မျိာ် နတ့မနုၤတ့ high tech နဆိကမိၣ်ဝဲ Elon Musk အတ့ဝဲဒၣ် အ Tesla န့ၣ် အ battery န့ၣ် လဲၤဟံးပလီၢ်လၢတရူးကီၢ် အဃိသတးန့ၣ် တဘျီတခီၣ်န့ၣ် အဝဲ ဘၣ် ပကတဲလဲၣ် ဘၣ်ဆိကမိၣ်အံၤမ့ၢ်နီၤ နမၤဆၣ်မဲာ်သးအါတလၢန့ၣ် Elon Musk န့ၣ် ခဲခဲန့ၣ် အ Tesla မး ပှၤတပှ့ၤတၢ်လၢၤဘၣ် ဒ်သိးလၢ Europe န့ၣ်နီၤ ပှၤပှ့ၤစၢၤဝဲဒၣ်လၢတရူးဃီ ဘၣ်ဃးလၢအဝဲဒၣ် ကါဆး battery တရၢန့ၣ်မ့ၢ် EV ကါတရၢန့ၣ် ဘၣ်မနုၤဃိလဲၣ်လၢ Europe တခီပၤန့ၣ် အဝဲသ့ၣ်ခဲခဲန့ၣ် အါတက့ၢ် အဝဲသ့ၣ်မၤဝဲဒၣ် green ဒ်လဲၣ် green environment အဝဲသ့ၣ် support ဝဲဒၣ်လၢဘၣ်ဃးလၢကမၤလီၤစၢ်ဝဲဒၣ် တၢ်မၤဘၣ်ဒိဝဲဒၣ် ozone သ့ၣ်တဖၣ်န့ၣ် အဝဲသ့ၣ်သူနီၤအါဝဲဒၣ်လၢ EV ကါ အဃိန့ၣ်ခဲခဲန့ၣ် အဝဲသ့ၣ် boycott ဝဲဒၣ် Tesla ပကတဲလၢ Tesla န့ၣ် အစံးဘှါယလီၤမ့ၢ်ခဲ ခီဖျိသးလၢအတၢ်အကစၢ် Elon Musk တဂၤန့ၣ် အတၢ်အိၣ်မူမၤသးတမျိုးတပါယ ပှၤတစဲးအီၤဘၣ်အဃိသတးဒီး ပှၤတပှ့ၤစၢၤအီၤဒၣ်လၢၤဘၣ်. အဃိသတးန့ၣ်ဒီး တၢ်ခဲလၢာ်န့ၣ် အိၣ်ဝဲဒၣ် တၢ်လၢစံးဘှါယဲဟီၣ်ခိၣ်ချၢဒီတဘ့ၣ်မ့ၢ်ဂ့ၤ, ဒီးတၢ်ရ့လိာ်သးဒီး ပလဲၤလၢ political မ့ၢ်ဂ့ၤ, လၢမနုၤဂ့ၤမတၤဂ့ၤန့ၣ် အဝဲလဲၤသးဒ်သိးလၢပှၤကဝီၤကီၢ် cycle လီၤ. နဘၣ်ဆၢသၢလီၤသးလီၤ နမၤနသးတဂၤဂၤမးမး လၢယံၤနလီၤတဲာ်နတနီၣ်နသးဘၣ်. တၢ်လၢ Lucifer န့ၣ် အခီၣ်ထံးခါအမံၤမုာ်ဒၣ်လၢလီၢ်ခံန့ၣ် အမံၤကဲထီၣ်ဝဲဒၣ်လၢမုၣ်ကီၤလံၢ်န့ၣ် လၢတၢ်ဂ့ၢ်မနုၤ ခီဖျိလၢတၢ်သးထီၣ်ထီလီၤ. အဝဲန့ၣ် ပဘၣ်သ့ၣ်နီၣ်က့ၤစ့ၢ်ကီးမ့ၢ်နီၤ. ဒီးယကက့ၤကဒါဝဲဒၣ်လၢအံၤစဲးဖိ ယကတဲလၢအချ့နီၤ ယကတဲချ့ထီၣ်က့ၤအီၤတစဲးဖိ လၢ ခဲခဲအံၤန့ၣ် EU န့ၣ် အဝဲသ့ၣ်ကတဲသကိးဘၣ်ဃးလၢ NATO, NATO ကကဲထီၣ် NATO, NATO ကကဲထီၣ် NATO စံးတၢ်န့ၣ်လီၤ. တၢ်ကစီၣ်ဟူထီၣ်ဝဲဒၣ်ကယီကယီလၢ ဖဲလၢအဝဲဒၣ်အမဲရကၤမ့ၢ်ထုးဟးထီၣ်ကွံာ်သးလၢ NATO န့ၣ် အတကဲဝဲဒၣ်လၢ North Atlantic Organization လၢၤဘၣ်. ကကဲထီၣ်က့ၤဝဲဒၣ်လၢ NATO ကကဲထီၣ်လၢ Europe မ့ၢ်နီၤ ကကဲထီၣ်ဝဲဒၣ်ထဲလၢအဝဲဒၣ် အဝဲဒၣ် Euro Treaty Organization, ETO, ETO ဘၣ်မနုၤဃိလဲၣ် ဘၣ်မနုၤဃိလဲၣ် အဝဲမ့ၢ်ဟးထီၣ်ကွံာ်အသးလီၤန့ၣ်လၢၤဘၣ်. သနာ်က့ Canada ဒုး အအိၣ်ဒံးမ့ၢ်နီၤ Canada ဒုးအအိၣ်ဒံး မ့ၢ်တအိၣ်လၢကအိၣ်ဝဲဒၣ်အမဲရကၤတဘ့ၣ်လီၤ. အဃိသတးဒီး ဖဲလၢ NATO မ့ၢ်ဟးထီၣ် အမဲရကၤမ့ၢ်ဟးထီၣ်ဝဲဒၣ် NATO န့ၣ် ဘၣ်သ့ၣ်တၢ်တကိးလၢ NATO လၢၤဘၣ် တၢ်ကကိးက့ၤအီၤလၢ ETO, ETO န့ၣ်လီၤ. တဲဝဲဒၣ်ကဲန့ၣ် အဃိသတးဒီး တၢ်လၢအလီၤတံၢ်န့ၣ် ပဘၣ်အိၣ်ခိးကွၢ်ဒီးလၢခဲမုၢ်ဆ့ၣ်ကအုတနံၤဒီးလၢ EU ကိးတၢ်အိၣ်ဖှိၣ်အဝဲသ့ၣ်ကမၤဒ်လဲၣ် မ့ၢ်ကအိၣ်ခိးကွၢ်ဝဲဒၣ်အမဲရကၤတၢ်အိၣ်သးတပျၢ်ဒံးဧါ ကွၢ်ဝဲမ့ၢ်တၢ်အိၣ်သးမ့ၢ်တဆီတလဲဘၣ် မ့ၢ်မၤလိာ်သးကဲလီၤဒီး အဝဲသ့ၣ်နာ်က့န့ၣ် ကဘၣ်မၤဝဲဒၣ် design လၢအဂၤတခါစ့ၢ်ကီးန့ၣ်လီၤ. ခဲခဲဒုး design ထီၣ်ဝဲဒၣ် တၢ်လၢအသီ ဒုးအိၣ်ထီၣ်ဝဲဒၣ်ကစၢ်သုးမုၢ်သံၣ်ဘိ တီးဝဲဒၣ်အဂၤသၢကလီၢ်နီၤ အဂၤသၢကလီၢ်န့ၣ် လၢပာ်ဖှိၣ်ဝဲဒၣ်ထဲလၢ EU အသုးန့ၣ်လီၤ. EU အသုးန့ၣ်လီၤ. လၢတပာ်ဝဲဒၣ်အမဲရကၤဘၣ်န့ၣ် သနာ်က့ဒီးက take time ဒ်သိးပတဲန့ၣ် ဒီးတၢ်ခဲလၢာ်ခဲဆ့တၢ်စုတၢ်ကဝဲၤ ဒီး တၢ်လၢပဘၣ်သ့ၣ်နီၣ်တခါန့ၣ် အဝဲ Ukraine န့ၣ် အအဲၣ်ဒိးက့ၤတ့ထီၣ်ကဒါက့ၤဝဲဒၣ်အ nuclear ဘၣ်မနုၤဃိလဲၣ် တၢ်ခဲခဲအံၤန့ၣ် nuclear power plant လၢအကီၢ်ပူၤန့ၣ် အိၣ်တစှၤဖျၢၣ်ဘၣ် လၢ Soviet လီၤပှီၢ်ဝံၤလီၢ်ခံန့ၣ် အိၣ်ဖှိၣ်ဝဲအကီၢ်ပူၤခဲလၢာ်လီၤ. သနာ်က့ဒီးလၢတၢ်ဒုးတၢ်ယၤအဃိန့ၣ်ဒီး မၤတသ့ဘၣ် တနီၤန့ၣ်လီၤဝဲဒၣ်လၢ Russia စုပူၤ အဃိသတးန့ၣ်ဒီး ခဲခဲန့ၣ် တမ့ၢ်တၢ်ဆၢကတီၢ်လၢအဂ့ၤဘၣ် တၢ်ဒုးကဝံၤဒ်လဲၣ် ပတသ့ၣ်ညါ မ့ၢ်ဝံၤလံဘျီဒ်န့ၣ် အလၢ်လၤအိၣ်ဝဲဒၣ်လၢ Ukraine န့ၣ် ကက့ၤတ့ထီၣ်ကဒါဝဲဒၣ် nuclear ဒ်သိးလၢညါန့ၣ်လီၤ. ဘၣ်မနုၤဃိလဲၣ် nuclear တၢ်အၢၣ်လီၤလၢအအၢၣ်လီၤတရၢန့ၣ် ပှၤတကနၣ်ဃုာ်အီၤနီတဂၤ ပှၤမၤဟးဂီၤလၢကၠီအဃိန့ၣ် အဝဲမ့ၢ်က့ၤတ့ထီၣ်ဒီးဘျီဒ်န့ၣ် ဖဲလၢနကီၢ် nuclear မ့ၢ်အိၣ်လံဘျီဒ်န့ၣ် ပှၤကမၤနၤဂီၢ်ပှၤဆိကမိၣ်ယ့ၣ် ခီဖျိသးလၢ Ukraine န့ၣ် surrender ဝဲဒၣ် nuclear ပကိးဝဲဒၣ် Budapest တၢ်အၢၣ်လီၤတခါန့ၣ်န့ၣ် အဃိသတးန့ၣ် အဝဲအံၤန့ၣ်မ့ၢ်ဝဲဒၣ်တၢ်ရဲၣ်တၢ်ကျဲၤအသီတခါလၢ အသီတခါမ့ၢ်ဘၣ်အလီၢ်လံၤလၢတၢ်ကဟဲက့ၤမၤဘူထီၣ်ကဒါဝဲဒၣ်လၢ Ukraine န့ၣ် stay strong ဝဲဒၣ်လၢဆူမဲာ်ညါလၢဒုၣ်ဒါသုတမၤဘၣ်အီၤလၢတဂ့ၤန့ၣ်လီၤ. Russia မ့ၢ်ဒုးဝဲဒၣ် Ukraine, sorry, Russia မ့ၢ်ဒုးဝဲဒၣ် EU န့ၣ် ကဒုးဆိဝဲဒၣ်ထံကီၢ်လၢ တဘျီအခါအကဲဝဲဒၣ် Soviet အလီၤပှီၢ် ဒ်သိးပကွၢ်ဝဲဒၣ်ပီၣ်လဲၣ် body ဟဲလီၤဝဲဒၣ် Lithuania, Estonia, Latvia, Romania, Poland တၢ်တရၢန့ၣ်န့ၣ်မ့ၢ်နီၤ ရ့ၣ်လီၤသးတၢ်တဂ့ၢ်န့ၣ် ကဘၣ်ဆိလၢပှၤမဲာ်ညါ အဝဲန့ၣ်န့ၣ်လၢ ပှၤခိၣ်ပှၤနၢ်လၢ Europe သ့ၣ်တဖၣ်အါတက့ၢ်တဲသကိးဝဲဒၣ်လၢ Russia န့ၣ် အတဝံၤဝဲဒၣ်ဖဲ Ukraine ဘၣ် အတၢ်ရဲၣ်တၢ်ကျဲၤအိၣ် ဘၣ်ဆၣ်သနာ်က့န့ၣ် ပှၤတနာ်နီ Putin န့ၣ် ပှၤတနာ်အီၣ်နီတဂၤဘၣ် Russia န့ၣ် ပှၤတနာ်အီၣ်နီတဂၤ အကဲပှၤအၢနီၤ ပှၤလၢအနာ်အီၣ်ဝဲဒၣ် Russia ခဲခဲန့ၣ် အိၣ်ဝဲဒၣ်ထဲအမဲရကၤကီၢ်ခိၣ်တဂၤန့ၣ်လီၤ. တမၤဘၣ် Putin န့ၣ် အတၢ်မၤဝဲဒၣ်ဝံၤဖဲန့ၣ်လီၤ အတၢ်တလဲၤလၢၤဘၣ် တဲဝဲဒၣ် အတၢ်အၢၣ်လီၤသးလံ အတၢ်တမၤဝဲဘၣ် နီၢ်ကီၢ်ဒီး ပှၤဆီၣ်အီၣ်နၤလၢ ပှၤကသူအီၣ်နၤတဘျီဂီၢ်ဒီး ပှၤကအၢၣ်လီၤနၤတဘျီဂီၢ်လီၤ. လၢနကဲထီၣ်ကီၢ်ခိၣ်လွံၢ်နံၣ်ဝံၤ နစံၣ်လီၤ နကကဲထီၣ်ပှဲၤနံၣ် နကစံၣ်လီၤဝံၤလီၢ်ခံ အဝဲဒၣ် Russia ကလဲၤဒုးမၤပှၤတမ့ၢ်အကဘၣ်ဃးနၤလၢ ဖဲဖဲတဘျီဒီး အဝဲဝံဝါသး ဘၣ်မနုၤအဃိလဲၣ် Donald Trump န့ၣ် အလီၢ်ကီဝဲဒၣ် Nobel Peace Prize နီၤ အတဲဝဲမးမးလီၤ တၢ်လီၢ်ကီဝဲဒၣ်လၢ တၢ်ကကဲထီၣ်ဝဲဒၣ် peacemaker နကကဲထီၣ် peacemaker န့ၣ်လီၤန့ၣ် မ့ၢ်န့ၢ်န့ၣ် နကန့ၢ်ဘၣ်ဝဲဒၣ် Nobel Peace Prize, ပှၤလၢအန့ၢ်ဘၣ်ဝဲဒၣ် Nobel Peace Prize န့ၣ် အိၣ်တ့ၢ်ဝဲဒၣ်လၢတၢ်စံၣ်စိၤတဲစိၤပူၤ, တၢ်ကကျးလီၤဂီၤ တၢ်ကမၤအစိၤပျၢ်ဟီ ကဲထီၣ်တၢ်သ့ၣ်နီၣ်ပှၤပာ်လံၣ်ပာ်ကဲအီၤမ့ၢ်နီၤ, ဒီးအဝဲန့ၣ် လီၤကီဝဲဒၣ်လၢ ခဲကနံၣ်န့ၣ် တၢ်ကစိၤပျၢ်ထီၣ်ကီး ကဲကဲန့ၣ် အကအိၣ်တ့ၢ်က့ၤလၢတၢ်စံၣ်စိၤသးကမၤဝဲ, ဒီးအဝဲမၤဝဲတကွဲးဝဲဒၣ်တၢ်တမံၤတပၤလီၤ ပှၤတတူၢ်လိာ်ထွဲခံနီတဂၤ, အတၢ်မ့ၢ်လဲၤဃီလၢအဂ့ၢ်အကျိၤဖဲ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 ဒ်ဒီး အကကဲထီၣ်ဘၣ်ဝဲဒၣ် peacemaker ဒီး အကန့ၢ်ဘၣ်ထီၣ် Nobel Prize ဒီးအဂီၤကကျးလီၤထီၣ်အသးလၢ တၢ်စံၣ်စိၤတဲစိၤပူၤဒီး ဘၣ်ဆၣ်သနာ်က့ ကကဲဒၣ်ကၢ်ဆိကမိၣ်ဒိၣ်လီၤအသးလၢလီၤသနာ်က့ အကျဲဒုး အတၢ်လီၤဘၣ်ယိၣ်ဖးဒိၣ်ညါ, သနာ်က့ပှၤတနီၤနီၤဒုး တယာ်ဘၣ်လံ တနီၤနီၤဒုးတယာ်တဘၣ်ဘၣ် မူၤဘၣ်ဖၢဒ်လီၤ, မူၤဘၣ်ဖၢဒ်သိးလၢခဲကဲ Putin မူၤ Donald Trump မူၤဝဲဒၣ် Putin အဖၢမုၢ်လီၤမ့ၢ်နီၤ, အဝဲအံၤတၢ်မ့ၢ်တၢ်တီလီၤ တမူတကိး ပဟ့ၣ်ရှဲလိာ်သးတၢ်ဂ့ၢ်တၢ်ကျိၤလၢပကဘၣ်သ့ၣ်ညါထွဲတၢ်မၤသးခဲခဲအံၤ တူၢ်လိာ်သ့တသ့သ့ၣ်ညါဘၣ်မ့ၢ်နီၤ, ကွၢ်လၢကစၢ်ဆိကမိၣ်လီၤ မ့ၢ်ဘၣ်သးဟဲဆိၣ်ယၤတရၢဒီး ယမၤတသ့ဘၣ်နီၤ, ယသးခုလၢယဟ့ၣ်ရှဲဘၣ်တၢ်ဂ့ၢ်တၢ်ကျိၤဒီး ပှၤလၢနၢ်ပၢၢ်တၢ်သ့ကျါဒီးနၢ်ပၢၢ်လီၤ, ပှၤလၢတနၢ်ပၢၢ်သ့ဘၣ်ကျါဒီး သ့ၣ်ညါဘၣ်, ကွၢ်လၢကဆိကမိၣ်က့ၤဝဲဒၣ်လီၤမ့ၢ်နီၤ, ယကဖးဝဲဒၣ် comment စဲးဖိ စံလၢတဆဲး မၢအ့ၣ်အၤကွၢ်ထွဲ nuclear မ့ၢ်, ယတသ့ၣ်ညါလၢၤဘၣ် မၢအ့ၣ်အၤကွၢ်ထွဲ nuclear ဒီး ယဒွးတဘၣ်လၢၤဘၣ် ခဲကမၢဝဲအသိး ယံာ်ထီၣ်ယံာ်ထီၣ်လီၤ ပှၤမၤတၢ်ဖိမ့ၢ်တအိၣ်အီၤဘျီဒီး Happy Sunday night, Happy Sunday, you right ဒီး Money can't weigh everything, sister, sometimes good but ဒီးပတဲမီဒါန့ၣ် စ့ဒုးအလိၣ်မးတလိၣ်ဘၣ်တမ့ၢ်ဘၣ် ဘၣ်ဆၣ်သနာ်က့ စ့ဒုးမၤတၢ်တသ့ခဲလၢာ်ခဲဆ့ဘၣ်နီၤ ဒ်သိးပတဲန့ၣ် အဝဲဖဲလၢနသိၣ်မှံၤပာ်တ့ၢ်နၤဝံၤလီၢ်ခံ တၢ်မ့ၢ် attack နၤဒုး သ့ၣ်ညါလၢၤဘၣ် ဘၣ်မနုၤအဃိလဲၣ် မ့ၢ်သ့ၣ်ညါထီၣ်လၢ 911 အဝဲတၢ်လဲၤ attack ဝဲဒၣ်တၢးဖးထီ World Trade Center အဆၢကတီၢ်နာ်က့န့ၣ် အသိၣ်မှံၤယူၤဃီၤတၢ်မၤစၢၤဖးရၤညါက့ ပှၤတဃ့က့ၤအီၤနီတဘၣ် ပှၤတဃ့က့ၤအီၤနီတဘှဲဘၣ် ဘၣ်မနုၤဃိလဲၣ် you never know နီၤ နအိၣ်ဒီး super power ထဲလဲၣ်ထဲလဲၣ်နာ်က့န့ၣ် နအိၣ်နဒုၣ်နဒါအိၣ်ကဲကဲန့ၣ်နီၤ Iran မ့ၢ်ခဲခဲတ့ထီၣ် nuclear လဲၤလိၣ်လီၤ အဃိန့ၣ် တၢ်အၢတၢ်သီပှၤမ့ၢ်ဟဲဘၣ်နၤဟဲကအၢ နသိၣ်မှံၤမ့ၢ်ပာ်တ့ၢ်နၤဒ်သိးနပာ်တ့ၢ်နသိၣ်မှံၤခဲခဲတၢ်နာ်ယံၤမ့ၢ်နီၤ OK ပကထံၣ်လီၤကဒီးသးလၢခဲမုၢ်ဆ့ၣ်ကအၢတၢ်ကစီၣ်မ့ၢ် update သး ပအိၣ်ခိးကွၢ်ဝဲဒၣ် Euro တၢ်အိၣ်ဖှိၣ်ကဒီးကတဲသကိးဘၣ်ဃးလၢ အဝဲဒၣ်တၢ်ကဲထီၣ်သးခဲခဲဝံၤလီၢ်ခံကမၤဝဲဒၣ်ကဲလဲၣ် ဖဲလၢအမဲရကၤမ့ၢ်တပၣ်ဃုာ်လၢၤဘၣ်န့ၣ် အဝဲသ့ၣ်ကဆဲးလဲၤဆူမဲာ်